ကဲ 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 ကဲနီၤ, နံၤနၤဟါလၢအဂ့ၤ ကိးဒံနီၢ်ဒဲး, ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါမုၢ်လၢ်ဖးတံၢ် အိၣ်လၢယံၤအိၣ်လၢဘိနီၤ, တဟါညါအံၤဒုး ကတဲစးပၠးဝဲ တၢ်လ့ပျၢၤတဖျၢၣ်နီၤ, မ့ၢ်မုာ်ဧါတမုာ်ဧါဒုးတသ့ၣ်ညါဘၣ်နီၤ, ဒိကနၣ်ပၠးဆိဝဲ, မ့ၢ်မုာ်ဒီးကူး like ကူး share, subscribe ဟ့ၣ်ဂံၢ်ဟ့ၣ်ဘါစဲးက့ၤနီၤ. ပတဲယထီၣ်ဘၣ်နီၤ, ပကလဲၤတၢ်လ့ပျၢၤလီၤနီၤ. တၢ်လ့ပျၢၤတယုၢ်န့ၣ် မ့ၢ်ဝဲဒၣ် မိၤဆိဖးဒိၣ်နီၤ, မိၤဆိဖးဒိၣ် ဒီး ကစၢၢ်ဖါသူနီၤ, ဒီးတၢ်လီၢ်ဆူၣ်, မိၤဆိဖးဒိၣ်န့ၣ် ဘၣ်တၢ်ကိးမံၤလၢ မိၤဆိဖးဒိၣ်ရ့ဘိနီၤ. ဒီးပတဲထီၣ်ဘၣ်နီၤ, ပကလဲၤဆူတၢ်လ့ပျၢၤလီၤနီၤ. တၢ်တဲဝဲလၢပျၢၤတဘျီန့ၣ် လၢ ကစၢၢ် ဝဲဒၣ်ကစၢၢ်ခီၣ်ထံးနီၤ, ကစၢၢ်ခီၣ်ထံး အိၣ်ဝဲဒီးသဝီတဖျၢၣ်နီၤ. သဝီတဖျၢၣ်န့ၣ် အိၣ်သူၣ်လီၤသးလၢအဝဲ ထံကျိကပၤနီၤ, ဒီးမ့ၢ်သဝီဖိလၢအဃံလၤစ့ၢ်ကီးန့ၣ်လီၤ. သဝီတဖျၢၣ်န့ၣ် အခိၣ်အဃၢၤဝးဝးန့ၣ် အိၣ်ဝဲဒၣ်ဒီး သ့ၣ်ဖိဝၣ်ဖိနီၤ, သ့ၣ်ဖိဝၣ်ဖိ လီၤန့ၣ်ဒီး အိၣ်သူၣ်လီၤသး, သဝီဖဲန့ၣ်အိၣ်သူၣ်လီၤသးဂ့ၤဒိၣ်မးနီၤ. ဒီးလၢသဝီတဖျၢၣ်ပူၤန့ၣ် အိၣ်စ့ၢ်ကီးဝဲဒီး မိၤဆိတဂၤန့ၣ်လီၤနီၤ. မိၤဆိတဂၤန့ၣ် ဘၣ်တၢ်ကိးမံၤလၢ သဝီရ့ဘိန့ၣ်လီၤနီၤ. ဒီး အဝဲမိၤဆိရ့ဘိန့ၣ် မ့ၢ်ပှၤတဂၤလၢ လုၢ်အီၣ်နီၢ်ခိသးသမူလၢတၢ်ဃုအီၣ်ခးအီၣ်န့ၣ်လီၤနီၤ. ဒီးအဝဲန့ၣ် ကိးမုၢ်နံၤဒဲးန့ၣ် အဝဲန့ၣ် လုၢ်အီၣ်ဝဲဒၣ်အဖိအမါလၢ တၢ်ဃုအီၣ်ခးအီၣ်ဒီး တၢ်ဖဲးခုဖဲးသံၣ်န့ၣ်လီၤနီၤ. ဒီး ပကတဲလဲၣ်, တနံၤဘၣ်တနံၤန့ၣ် အဝဲန့ၣ် မ့ၢ်ပှၤလၢ ဖဲးအီၣ်ခု မၤအီၣ်သံၣ် ဒီးဃုခးအီၣ်စ့ၢ်ကီးတၢ်လံလီၤနီၤ. ဒီးဃုအီၣ်ခးအီၣ်တၢ်မ့ၢ်န့ၢ်အီၣ်တၢ်ဖိတၢ်လံၤဒီး အဝဲလဲၤဆါအီၣ်ဝဲဒၣ်လၢသထ့တဂၤအအိၣ်န့ၣ်လီၤနီၤ. ဒီးသဝီတဖျၢၣ်ပူၤန့ၣ် အိၣ်စ့ၢ်ကီးဒီးသထ့တဂၤန့ၣ်လီၤနီၤ. ဒီးပကတဲလဲၣ် မိၤဆိရ့ဘိန့ၣ် တနံၤဘၣ်တနံၤတခီန့ၣ်နီၤ, အဝဲန့ၣ်ကတဲာ်ကတီၤထီၣ်ဝဲဒၣ် အကျိဖိဝၣ်ဖိ ဒီးအတၢ်ဖိတၢ်လံၤ, ဘျီန့ၣ် ထၢမိၢ်မိၢ်ဖိဒီးအဝဲ လဲၤဃုခးဝဲတၢ်လီၤနီၤ. အဝဲ ဝံထီၣ်ဝဲထၢမိၢ်မိၢ်ဖိတၢ်ဖိတၢ်လံၤဒီး အဝဲခါထီၣ်ခီၣ်ဒီးလဲၤဆူပှၢ်ကျါလီၤနီၤ. အဝဲလဲၤ လဲၤ လဲၤဝဲဝံၤလီၤဒ်ပကတဲလဲၣ်, ပကတဲလၢဖုန့ၣ် လဲၤဝဲတုၤလၢပှၢ်ကျါလီၤနီၤ. ဒီးဖဲအဝဲလဲၤတုၤလၢပှၢ်ကျါအဆၢကတီၢ်ဘျီန့ၣ်ဒီး အဝဲန့ၣ် ဆီလီၤဝဲတၢ်လီၢ်တၢ်ကျဲ ဒီးခးဝဲဒၣ်တၢ်ဖိတၢ်လံၤန့ၣ်လီၤနီၤ. ဖဲအဝဲ ခးဝဲဒၣ်တၢ်ဖိတၢ်လံၤအလီၢ်န့ၣ်နီၤ, အိၣ်စ့ၢ်ကီးဝဲဒီး ဝဲဒၣ် ချၢတချၢလီၤနီၤ. ချၢတချၢန့ၣ် မ့ၢ်ချၢလၢမုာ်ဒီးဆၣ်ဖိကီၢ်ဖိသ့ၣ်တဖၣ်ဟဲအီၣ်ဝဲဒၣ်အါဒိၣ်မး, ဟဲလီၤဂဲၤထံ ဟဲလီၤအီထံအါဒိၣ်မးန့ၣ်လီၤနီၤ. အဝဲအိၣ်ခိးကးဝဲလီၤနီၤ, တုၤလၢမုၢ်လီၤယဲၢ်ဘီဒံးဘၣ်အဆၢကတီၢ်န့ၣ် အဝဲန့ၣ်လဲၤ တုၤလၢချၢတချၢနၤကပၤဒီး အဝဲန့ၣ် ညီနုၢ်န့ၣ် အဝဲလဲၤခးတၢ်ဖဲချၢချၢလီၤနီၤ. ပှၢ်တပှၢ်ဖဲန့ၣ် အဝဲန့ၣ်လဲၤခးတၢ်မးမးလီၤ. ဘၣ်မနုၤဃိလဲၣ် ဆၣ်ဖိကီၢ်ဖိသ့ၣ်တဖၣ်အါဒိၣ်မးန့ၣ်လီၤနီၤ. ဒီးအဝဲလဲၤခး လဲၤတုၤလီၤဒ်အဝဲ ပာ်လီၤဝဲတၢ်အိၣ်တၢ်ဆိးအလီၢ်ဒီး ဆ့ၣ်နီၤအိၣ်ခိးဝဲဒၣ်တၢ်န့ၣ်လီၤနီၤ. အဝဲဆ့ၣ်နီၤလီၤဒ် အိၣ်ခိး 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 အိၣ်ခိးလီၤဒ် ဒီးဖဲဟါလီၤခီ မုၢ်ဃ့ၢ်လီၤဆၢကတီၢ်န့ၣ်နီၤ, ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲအီၣ်ဝဲဒၣ်အဒိၣ်ဖး အဒိၣ်အီဆံးအီအိၣ်လီၤနီၤ. ဆၣ်ဖိကီၢ်ဖိဟဲကလုာ်ကလုာ်လီၤ. ဒီးမိၤဆိရ့ဘိန့ၣ် အဝဲအိၣ်ခိးခးဒီး အဝဲအိၣ်ခိးအိၣ်ခိးဝဲလီၤန့ၣ်နီၤ, ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲအီထံပြူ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  ဟဲ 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 အဆံးတဖၣ်န့ၣ် ဟဲလၢဒီးန့ၣ် အဝဲန့ၣ်ဟဲလၢ အိၣ်ဒီးခီဒီးတယံာ်တမီၢ်န့ၣ် ဟဲလၢဆၣ်ဖိကီၢ်ဖိအဒိၣ်သ့ၣ်တဖၣ်လီၤနီၤ. ဒီးမိၤဆိရ့ဘိန့ၣ် အဝဲ တံၢ်လီၤဝဲအကျိမူနီၢ်နီၢ်ဒီး အဝဲန့ၣ် ခိးခးဝဲဒၣ်တၢ်ဖိတၢ်လံၤန့ၣ်လီၤနီၤ. လီၤန့ၣ် အဝဲခးဝဲဒၣ်လၢပကတဲလဲၣ် အဝဲဒၣ် ထီးမံၤနီၤ, ထီးမံၤသ့ၣ်တဖၣ်န့ၣ် ဟဲဒီဒူၣ်အထၢလီၤဒုန့ၣ် အဝဲန့ၣ် ကွၢ်ရ့ဒိၣ်ဒၣ်လၢအဒိၣ်တဒု ဒီးအဝဲန့ၣ် ခိးခးဝဲန့ၣ်လီၤနီၤ. ကွၢ်ကွၢ်လီၤတုၤထီးမံၤတဖၣ်န့ၣ် ကွၢ်ရ့ တၢ်တဒုဘၣ်ဂီၢ်မဲာ်လီၤ. ဘျီန့ၣ် အဝဲန့ၣ် ဆဲးထီၣ်ကျိဒီး ပညိၣ်ဝဲလိၤလိၤ ထီးမံၤဒုန့ၣ် ခိးသၣ်ဃံလီၤန့ၣ် အဝဲန့ၣ် ခးဝဲန့ၣ်လီၤ. ခးဝဲဒၣ်တၢ်မီၤန့ၣ် အထီးမံၤန့ၣ် ရ့ဝဲန့ၣ်လီၤနီၤ. တုၤလၢထီးမံၤရ့လီၤဒီး ဆၣ်ဖိကီၢ်ဖိလၢဃၣ်ဃၢၤတဖၣ်ဒီး ကံၣ်မံဖုပှၢ်လၢကၠီပျီလီၤဘၣ်ယီၤနီၤ. ဒီးဖဲန့ၣ်မိၤဆိရ့ဘူးန့ၣ် တမၤယံာ်မၤနီၢ်သးဘၣ်နီၤ. ဘၣ်ဒီးအဝဲန့ၣ်လဲၤဖီၣ်န့ၢ်ဝဲဒၣ် ထီမံလီၤန့ၣ် အဝဲန့ၣ် ကွံာ်လီၤဝဲဒၣ်လၢကစၢၢ် ခီၣ်ထံးလီၤန့ၣ် လၢတၢ်ကပၤထံဖိကျိကပၤလီၤန့ၣ်န့ၣ် အဝဲန့ၣ် ကိးလီၤကးလီၤဝဲန့ၣ်လီၤနီၤ. ဃိကိးလီၤကးလီၤဝဲဒၣ်ဝံၤလီၤဒီး အဝဲကတဲာ်ကတီၤထီၣ်တၢ်ဖိမီၤဖိလီၤဒီး အဝဲန့ၣ် ဝံထီၣ်ဝဲဒၣ်တၢ်ညၣ်ဒီး က့ၤဝဲဒၣ်န့ၣ်လီၤနီၤ တဲဝဲ. အဝဲန့ၣ်က့ၤက့ၤက့ၤဒီး မ့ၢ်တဲလၢဖုန့ၣ် က့ၤတုၤဝဲလၢအဟံၣ်နီၤ. က့ၤတုၤလၢအဟံၣ်ဘျီဒီး ပကတဲလဲၣ် မုၢ်အိၣ်ဒံး ဒ်တစဲးတမှဲၤန့ၣ်နီၤ အဝဲက့ၤတုၤလၢအဟံၣ်လီၤဒီး အဝဲတဲဝဲအဘၣ်လီၤနီၤ ပှၤမုၣ်ပှၢ်ဧၢနီၤ, ခါန့ၣ်ဒုး ယဟဲက့ၤတကလံၤနီၤ ယကလဲၤဆါ ယတၢ်ညၣ် တၢ်ဖံးတၢ်ညၣ်လီၤနီၤ ယထီၣ်ဖံးညၣ်လီၤ. ဘျီန့ၣ် မ့ၢ်နၤဒုးအိၣ်လၢခံဒီးဖီအီၣ်တ့ၤအီဝဲဒၣ် ထီၣ်ညၣ်သ့ၣ်တဖၣ်အံၤနီၤ, ဒီးပပာ်အိၣ်တနီၤဒီးပကလဲၤဆါတနီၤလီၤနီၤ. ဘျီန့ၣ်အဝဲန့ၣ်တမၤယံာ်မၤနီၢ်သးဘၣ်နီၤ အဝဲလဲၤဝဲဒၣ်လၢ သထ့ဟံၣ်န့ၣ်နီၤ, သထ့န့ၣ်အဝဲလဲၤဆါဝဲဒၣ်တၢ်ညၣ်, လဲၤဆါဝဲဒၣ်ဝံၤလီၤဒီး ဟဲက့ၤနီၤ, ဟဲက့ၤအိၣ်ဝဲဒၣ် လၢဟံၣ်န့ၣ် တနံၤဘၣ်တသီ တနံၤဘၣ်တသီန့ၣ် ထီၣ်ဘးဝဲဒၣ်လၢ အနွံနွံဘျဲၣ်နီၤ, မ့ၢ်အဝဲအီၣ်ဝဲဒၣ်က့လၢအဆါ ထီၣ်ဖံးညၣ်န့ၣ်လီၤဒ်န့ၣ် အဝဲန့ၣ်ပာ်သးလၢကလဲၤ ဃုခးထီၣ်လီၤနီၤ. ဘျီန့ၣ်အဝဲ ကးဒီးအတဲဒီးအဖိမါလီၤနီၤ, ပှၤမုၣ်ပှၢ်ဧၢနီၤ, ခဲမုၢ်ဆ့ၣ်ဒီး ဆိကမိၣ်ဒီး ယပာ်လီၤသးလၢယကလဲၤဒီးလၢပှၢ်ပူၤလီၤနီၤ. ဘၣ်မနုၤအဃိလဲၣ် ကျိဖိစံဖိလၢ ပဆါန့ၢ်တၢ်ဖံးတၢ်ညၣ်ဒီး ပအီၣ်လၢာ်အီၣ်ဃၣ်ဃၣ်လံနီၤ, အိၣ်တ့ၢ်တၢ်တစဲးတမှဲၤလီၤ. အဃိသတးန့ၣ် ခဲမုၢ်ဆ့ၣ်ဒီး ယပာ်လီၤယသးလၢယကလဲၤ ခးအီၣ်တၢ်လီၤ. ဘျီန့ၣ် အတၢ်မုၣ်ပှၢ်န့ၣ်တဲအီၤ မိၤဆိရ့ဘူးန့ၣ် အမါတဲထီၣ်မး ဖိပှၢ်ဧၢ ကွၢ်နၤလီၤနီၤ, နမ့ၢ်သးအိၣ်လၢနလဲၤနကလဲၤစ့ၢ်ကီး ယတတြီနၤဘၣ်နီၤ. ခီဖျိလၢယထီၣ်ကွၢ်နၤအံၤန့ၣ် နမ့ၢ်လုၢ်အီၣ်စံးယၤလၢနဃုအီၣ်ခးအီၣ်တၢ်လီၤ. အဃိသတးန့ၣ် ယတတြီနၤဘၣ်. နမ့ၢ်သးအိၣ် နမ့ၢ်သူၣ်ဆူၣ်သးဂဲၤနကလဲၤလဲၤနီၤ. ဘျီဒီး မိၤဆိရ့ဘူးန့ၣ်တဲမါ မ့ၢ်ဝဲမုၣ်ပှၢ်ဧၢ, ခဲမုၢ်ဆ့ၣ်ဒီးယကလဲၤလီၤ. အဃိသတးန့ၣ် ယထၢၣ်ဖီဒ်မ့ၢ်ယထံမ့ၢ်ကီးဒီး ခဲမုၢ်ဆ့ၣ်အဂီၢ်န့ၣ် ယကဟးလီၤလီၤ. ဘျီဒီးမိၤဆိရ့ဘူးန့ၣ် အဝဲကတဲာ်ကတီၤထီၣ်အထီၣ်ဖိမီၤဖိ ကဲတီၤပာ်ဝံၤလီၤဒီး အဝဲဟးလီၤခီဒၣ်ဝဲမံ မံ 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 မံ, ဒီးပမ့ၢ်တဲလၢဖုၣ်န့ၣ် မူစ့ဝါနီၤ, အမါန့ၣ်ဂဲၤထၢၣ်ဖီဒၣ်မ့ၢ်ကထံ မံလီၤလီၤဒီး အဝဲ အမါကိးဂဲၤထၢၣ်အီၤ ဖုပှၢ်ဧၢ ဂဲၤထၢၣ်အီၣ်မ့ၤအီထံဃီ, ဘျီဝဲဂဲၤထၢၣ်အီၣ်မ့ၤအီထံဘျီဒီး အဝဲ အီၣ်မ့ၤအီထံဘျီဒီး အီၣ်တဘျုးအီၣ်တၢ်ယၤလီၤဒီး ဝံၤလီၤထီၣ်ဖိမီၤဖိလီၤ ဝဲလဲၤထီၣ်ကနၤတၢ်, အဝဲလဲၤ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 ဒီး ဝဲလဲၤလီၤလၢခးညါန့ၣ် အဝဲလဲၤလၢခးညါလီၤဒီး အဝဲပာ်လီၤဒီး အတၢ်အိၣ်ဒီးအထၢၣ်ဖိမီၤဖိဒီး အိၣ်ခိးခးတၢ်ဖျီလီၤနီၤ. အဝဲအိၣ်ခိး အိၣ်ခိး အိၣ်ခိး အိၣ်ခိးပှၤ တၢ်လီၢ်တတီၤန့ၣ် အဝဲလဲၤဃုခးတၢ်ဖဲန့ၣ် ယံာ်ထီၣ်ယံာ်ထီၣ်လီၤဒီး တၢ်ဖိတၢ်လံၤသ့ၣ်လီၤတကးယံလီၤ. ဘျီဃိသတးန့ၣ် တၢ်ဖိတၢ်လံၤသ့ၣ်တအိၣ်အါလၢၤဘၣ်နီၤ. ဘၣ်ဆၣ်သနာ်က့န့ၣ် မိၤဆိရ့ဘူးန့ၣ် အဝဲအိၣ်ခိးဝဲလီၤ. အဝဲခိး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 ဝဲလီၤဒီး ဘၣ်လၢမုၢ်ဃ့ၢ်လီၤ ဆၣ်ဖိကီၢ်ဖိသ့ၣ် ဘၣ်အီထံဆှၢလီၤ ဘၣ်တၢ်ဖိကီၢ်ဖိန့ၣ်ဟဲ ဟဲ ဘၣ်ဆၣ်သနာ်က့ဒီး ဟဲဆိကဒီးမ့ၢ်တၢ်ဖိကီၢ်ဖိလီၤဆံးလီၤ. ဘၣ်ဆၣ်န့ၣ် မိၤဆိရ့ဘူးန့ၣ် အဝဲတခးဘၣ်နီၤ. အဝဲအိၣ်ခိးလီၤ ခိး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  တုၤလၢမုၢ်ဃ့ၢ်လီၤ လီၤဆၣ်ဖိကီၢ်ဖိလၢအဒိၣ်ထီၣ်သ့ၣ်တဖၣ်န့ၣ် ဟဲလံ. ဆၣ်ဖိကီၢ်ဖိဒိၣ်ထီၣ်န့ၣ် ဟဲ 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 ဟဲလီၤဒီး မိၤဆိရ့ဘူးန့ၣ် မိၤဆိရ့ဘူးန့ၣ် အဝဲအိၣ်ခိးကွၢ်တၢ်ဃဲ ဃဲ ဃဲ ဃဲလီၤ. မ့ၢ်န့ၣ် ခိးခိးခိး ခိးကွၢ်ခိးကွၢ်ခိးကွၢ်လီၤဒီး တဲလဲၣ် ဆၣ်ဖိကီၢ်ဖိအဒိၣ်သ့ၣ်တဖၣ်န့ၣ် ဟဲ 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 ဟဲလီၤဒ်န့ၣ် မိၤဆိရ့ဘူးန့ၣ် အိၣ်ကတဲာ်ကတီၤသးလံနီၤ လၢကခးဝဲဒၣ်ဆၣ်ဖိကီၢ်ဖိလီၤ. အဝဲကွၢ်ဝဲဒၣ်လၢဆၣ်ဖိကီၢ်ဖိကျါန့ၣ် အဝဲထံၣ်ဝဲဒၣ်လၢ အဝဲဒၣ် တၢ်ဟိတဒုန့ၣ် တၢ်ဟိတဒုန့ၣ် တၢ်ဖးဒိၣ်ညါ တၢ်ဟိတဒု တၢ်ဟိဖးပၢ်နီၤ. အဃိန့ၣ် မိၤဆိရ့ဘူးန့ၣ် ပညိၣ်ထီၣ်ကျိ လိၤလိၤဝဲတၢ်ဟိတဒုန့ၣ်လီၤန့ၣ် အဝဲခးဝဲနီၤ, ခးဝဲဒၣ်ဘီဝဲဒၣ်တၢ်န့ၣ်ရ့လီၤန့ၣ်, တုၤလၢရ့လီၤဒီး မိၤဆိရ့ဘူးန့ၣ် မၤဝဲဒ်သိးညီနုၢ်အသိးန့ၣ်နီၤ, ပကတဲလၢဖုၣ်န့ၣ် အဝဲက့ၤ က့ၤ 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 က့ၤလီၤဒီး က့ၤဆါဝဲဒီးတၢ်ဖံးတၢ်ညၣ်ဘျီဒီး အဝဲ ဆါတၢ်ဖံးတၢ်ညၣ်ဘျီဒီး အိၣ်ဘှံးဒီးဝဲလဲၤဘၣ်က့ၤအဖိမါလၢဃုာ်ဒီး လုၢ်အီၣ်ထီၣ်ခိၣ်သးသမူလၢ တၢ်ခးအီၣ်ဆဲးအီၣ်ယဲဒီးန့ၣ်ဒီး လုၢ်အီၣ်စ့ၢ်ကီးသးသမူတၢ်ဖံးအီၣ်သ့ၣ်ဖံးအီၣ်ဃုာ်ယဲအဃိသတးန့ၣ် အဝဲ ဖဲတလဲၤဃုခးတၢ်ဘၣ်ဆၢကတီၢ်န့ၣ် အဝဲလဲၤ ကျီဝဲဒၣ်နီၣ်လီၤ လဲၤမၤက့ၤဝဲအမါတၢ်လီၤ. ဘျီန့ၣ်အိၣ်ဝဲဒီးပတဲလဲၣ် တနံၤဘၣ်တနံၤ တသီဘၣ်သီ ပှဲၤထီၣ်ဒီးလါနွံ အနွံလါလါအံၤလီၤနီၤ. ဘျီန့ၣ်လၢပတဲလၢဃၣ်ဃၢၤ ဒူဖိတဝီဖိလၢဃၣ်ဃၢၤတဒူၣ်န့ၣ်နီၤ, ဘၣ်မ့ၢ်လၢအမိၢ်ပၢ်တကိးဖျါမး ဘၣ်တၢ်ပာ်ဖျါမံၤလၢ အဖိခွါတဂၤနီၤ, အဖိခွါဒိၣ်တဂၤန့ၣ် မံၤဝဲလၢ သရံးထူလီၤနီၤ. သရံးထူန့ၣ် အဝဲဘၣ်တနံၤတခီန့ၣ် အဝဲန့ၣ် အဝဲတဂၤအိၣ်တၢ်ဃုအီၣ်ခးအီၣ်က့ၤ, ဒီးအဝဲသံကွၢ်ဝဲဒၣ်မိၢ်, မိၢ်နီၤ, ခဲမုၢ်ဆ့ၣ်ဒုး ခဲမုၢ်ဆ့ၣ်ဒုး ယကလဲၤဟးကွၢ်လၢတံၤ မိၤဆိထံယဲနီၤ, ယကလဲၤသံကွၢ်ပၠးဆိဝဲမ့ၢ်အဝဲ အီၤန့ၣ် အကလဲၤဃုအီၣ်ခးအီၣ်ဟံၣ်လဲၣ်, ယကလဲၤပိာ်ဆိဝဲခံမ့ၢ်အဝဲကအဲၣ်ဝဲယၤနီၤ, ဒီးမ့ၢ် မိၢ်ပၢ်နဆိကမိၣ်ဒ်လဲၣ်, မ့ၢ်နသူၣ်လီၤပှီၤသးပှီၤဒုးယၤက့ၤဧါနီၤ. ဘျီဒုး သရံးထူအမိၢ်အပၢ်န့ၣ်တဲထီၣ်ဖိခွါဧၢ, နသူၣ်မ့ၢ်စဲသးမ့ၢ်စဲလၢနဃုအီၣ်ခးအီၣ်တၢ်ဒီး နမ့ၢ်အဲၣ်ဒိးလဲၤပိာ်နတံၤမိၤဆိခံဒီး နလဲၤသံကွၢ်ပၠးဆိဝဲမး, အဝဲမ့ၢ်ကအဲၣ်ဝဲဒၣ်ယၤ. ဘျီန့ၣ် အဝဲ သရံးထူတဲအၢဒီးမိၢ်, မ့ၢ်ကဲဒီး နသုမ့ၢ်အဲၣ်ဟီဒုး ခဲမုၢ်ဆ့ၣ်ခီဒုး ယကလဲၤသံကွၢ်ပၠးဆိ တံၤမိၤဆိမးနီၤ, မ့ၢ်အကအဲၣ်ဝဲတအဲၣ်ဝဲဒုး ယတသ့ၣ်ညါဒံးဘၣ်. ဘျီန့ၣ် ပမ့ၢ်တဲလၢဖုၣ်န့ၣ် ဟးလီၤခီလီၤလၢသုသ့ၣ် အီၣ်မ့ၤအီထံလၢသုသ့ၣ်အီၤဒုး တၢ်လီၤမံဝဲတဂၤတဂၤတဂၤ မံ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  တုၤလၢမုၢ်ဆ့ၣ်ဝါထီၣ်ဘျီဒုး အဝဲန့ၣ် မုၢ်ဆ့ၣ်ဝါထီၣ်ဒီးအဝဲ အီၣ်မ့ၤအီထံဘျီဒီးအဝဲ ဟးလီၤခီဒီးအဝဲလဲၤဝဲလၢဖါတံၢ်မိၤဆိဟံၣ်နီၤ. လဲၤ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 ဝဲတုၤလၢဖါတံၢ်မိၤဆိဒီး အဝဲကိးဝဲ ဝဲတံၢ်မိၤဆိ, ဝဲတံၢ်မိၤဆိ. ဘျီဒုးတံၢ်မိၤဆိန့ၣ် ဘၣ်လၢအိၣ်လၢဟံၣ်လီၢ်ခံဒီး တနၢ်ဟူဒီး နၢ်ဟူဝဲလၢ ဖါတံၢ်မိၤဆိအမါနီၤ. ဖါတံၢ်မိၤဆိမၤကွၢ်လီၤဝဲ အၢ ဘၣ်လၢဖိဒိၣ်ခွါသရံးထူ, နဟဲကိးနဖါတံၢ်တၢ်လိၣ်မံၤမံၤ, တၢ်လိၣ်အိၣ်ဝဲမုၢ်ဂၤ, တၢ်လိၣ်တဲဒီးတံၢ်မိၤဆိကဲ အၢဒီး ဟဲထီၣ်လၢဟံၣ်ပူၤသၢ, နတံၢ်န့ၣ်အိၣ်လၢဟံၣ်လီၢ်ခံန့ၣ်. ဘျီဒုးအဝဲ ဘျီသရံးထူန့ၣ်ဟဲထီၣ်, ဟဲထီၣ်လၢဟံၣ်ပူၤလီၤဒုး အဝဲတဲ ဘျီဒုးအဝဲလဲၤလီၤလၢဖါတံၢ်မိၤဆိန့ၣ် အတဲ နတံၢ်အံၤနမၤမနုၤလဲၣ်, နအိၣ်လၢဘၣ်ကပူၤထံး, နတနၢ်ဟူ နပရၢပစၢၤ နဃ့ထီၣ်ဟးလီၤလဲၣ်. အၢ ဖိဒိၣ်ခွါ တံၢ်တဲ တနံၤဒီးတနံၤန့ၣ် ဘၣ်လဲၤလၢသံ ဘၣ်လဲၤလၢဃု တချုးဒၣ်ယံၤဘၣ်နီၤ, ကဃ့ထီၣ်ဟးလီၤလၢဒူဝီပူၤဒုး ဟးတသ့ယံၤဘၣ်နီၤ. တနံၤဒီးတနံၤန့ၣ် ဘၣ်လဲၤလၢ ဝဲဒၣ်ဃုာ်လၢသံလီၤ, ဒီးတကၠိဖိန့ၣ် တကၠိဖိတံၢ်လဲၤဃုာ်ယံၤလဲၣ်, ဒီးနဟဲလၢတံၢ်အိၣ်န့ၣ်မ့ၢ် နတၢ်လိၣ်တၢ်လဲၤ နတၢ် အဝဲဒၣ်သံကွၢ်တမံၤမံၤတံၢ်တဲ. ဘျီန့ၣ် သရံးထူန့ၣ်တဲဝဲဒၣ် အၢ ဒီး တံၢ်မိၤဆိ, တၢ်သံကွၢ်အိၣ်ဝဲ ဘၣ်မနုၤဃိလဲၣ်, သးထံၣ်န့ၣ်လဲၤခုခးအီၣ်ဒၣ် နဟဲက့ၤဆါအီၣ်တၢ်ဖိတၢ်လံၤသ့ၣ်တဖၣ်န့ၣ် န့ၢ်စ့, ဒီး နန့ၢ်အီၣ်ဘၣ်ယသးပှ့ၤဆိမိၣ်ပှ့ၤယ့, ဒီးအဃိသတးန့ၣ် ဆိကမိၣ်ယကလဲၤပိာ်ဝဲနခံတဘျီ မ့ၢ်နကအဲၣ်ယၤနၤ. ဘျီန့ၣ် ဖါတံၢ်မိၤဆိန့ၣ် ဆိကမိၣ်ဒၣ်ယါခီယါခီလီၤဒီး ဖါတံၢ်မိၤဆိတဲဝဲ အဖိဒိၣ်ခွါဧၢနီၤ, တံၢ်ဝဲတံၢ်ဃုခးသးဒီး တၢ်မ့ၢ်သးဒီး ဃုခးဒီးတဘၣ်အါယံၤဘၣ်နာ်က့ ပမ့ၢ်လဲၤယံၤဒီး မ့ၢ်ဘၣ်ဆၢဘၣ်တီၤန့ၢ်အီၣ်ဘၣ်က့, မ့ၢ်ဘၣ်ဆၢဘၣ်တီၤဘၣ်ဒီးတန့ၢ်အီၣ်က့ဘၣ်. အၢ တံၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယအဲၣ်ဒိးလဲၤပိာ်ဝဲနခံတဘျီယံၤမးနီၤ, မ့ၢ်နကအဲၣ်ယၤ. ဒီးဖိဒိၣ်ခွါဒီးဘၣ်နီတမံၤဝဲလဲၣ်နီၤ, နမ့ၢ်သးအိၣ်လဲၤတလဲၤယၤတံၢ်တဲ, ဒီးနကလဲၤတၢ်န့ၣ် မ့ၢ်နကျိချံပိာ်သး နပဲပျိ နကျိသ့ၣ်အိၣ်ယၤနီၤ. ဒီးတဲဝဲတံၢ်တၢ်အိၣ်မး လၢညါယပၢ်ဟးဃုခးအီၣ်တၢ်တဘျီဘျီယံၤမး တဲဝဲ, ယပၢ်ကျိဒုးအိၣ်လီၤ, နသ့ၣ်ဒုးတမ့ၢ်အဲၣ်ဒုး ယကလဲၤပိာ်နခံမးနီၤ. ဘျီဒုးဖါတံၢ်မိၤဆိန့ၣ် ဆိကမိၣ်ဒၣ်ယါခီယါခီဘျီဒုး တဲဝဲဒၣ် အၢ ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်မိၣ်သးလဲၤလဲၤယၤတံၢ်တဲ, ဆိကမိၣ်ဆူမဲာ်ညါနီတနွံခံနွံဒီးမး တံၢ်ကလဲၤမးတဲ, အၢ အၢ ဘျီဒုးအဝဲ တဲဝဲကန့ၣ်ဘျီဒုး မ့ၢ်ယၤနီၤဒုး တံၢ်မ့ၢ်ယၤနီၤဒုး နမ့ၢ်အဲၣ်ဟီဒုး ယက့ၤဆိပာ်ဆိနီၤနီၤ. ဘျီဒုး ခဲအံၤနကဘၣ်လဲၤလၢသံဘျဲးလၢဃုာ်ဒံး ဘျီဒုးက့ၤက့ၤတ့လီၤတံၢ်ယမိၢ်ယပၢ်လီၤဒီး ဆၢကတီၢ်မ့ၢ်ဘၣ်လီၤဒီး လဲၤကိးယၤယၤဒီး ဖါတံၢ်မိၤဆိတဲ ယမ့ၢ်ဂဲၤလီၤဒုး ယကလဲၤတဲကျၢၤနၤမး. အၢ OK OK. ဘျီဒုးန့ၣ် သရံးထူန့ၣ် က့ၤဝဲဒီး ခးလီၤခီလီၤက့ၤ က့ၤတုၤလၢဟံၣ်လီၤဒုး က့ၤတဲကျၢၤဝဲအမိၢ်ပၢ်န့ၣ် မိၢ်ပၢ်ဧၢနီၤ, တံၢ်မိၤဆိဒုးအဲၣ်ဝဲလီၤ သးလဲၤပိာ်ခံဒုး, ဘၣ်ဆၣ်နာ်က့သ့ၣ် သးဘၣ်ကတဲာ်ကတီၤသးကျိၤသးဝးဒ်နီၤ, သးဘၣ်လဲၤ သးဘၣ်ကတဲာ်ကတီၤထီၣ်ကမီၤဖိ, သးဘၣ်မၤကွၢ်သးကျိၤသးဝး မ့ၢ်ဂ့ၤဧါတဂ့ၤဒၣ် တၢ်နပာ်ဃာ်ဖးယံၤလီၤဒုး, အၢ ဒီးဖိခွါ ပၢ်တဲနက့ၤကတဲာ်ကတီၤပၠးဝဲသီသၢနီၤ, မ့ၢ်ကျိၤန့ၣ် မ့ၢ်ဆိကမိၣ်ဒုးမ့ၢ် ကပီၤဒံၣ်လီၤလံဧါ မ့ၢ်တလီၤအံၣ်ဖျိဝဲတိၢ်လံဧါတယၤတဘၣ်ဘၣ်. အၢ ဒီး ဘျီဒုး စီၤရံဘိန့ၣ် လဲၤဖီၣ်ကွၢ်ကျိဖိလီၤဒုး လဲၤသ့ဃၢၤသ့ကပျီက့ၤဝဲ ပဲပျိပူၤန့ၣ် ဘီၣ်လီၤဝဲသ့ဃၢၤပျီထိးဆီဝဲဒၣ်မူမူလီၤဒုး, လူၤဃံလီၤဝဲနီၤ လူၤဃံသုဝဲက့ၤထံလီၤဒုး အဝဲ ဝံၤလီၤဝဲဒၣ်ဒီး အထၢၣ်ဘျးအ့ထၢၣ်ဒီး ဘျီဒုးအဝဲလဲၤဆူတဝီဃၢၤ, လဲၤဆူတဝီဃၢၤလၢတယံၤတဘိဒီး တဝီန့ၣ် နမ့ၢ်ခးပိၢ်ချၢသ့ၣ် တဝီပူၤန့ၣ် ကဟၢကဒၢကဟူဝဲဒၣ်ကဒၢကဒၢလီၤမးနီၤ. ဒီးအဝဲတံၤလီၤဝဲကျိ တံၤလီၤဝဲကျိလီၤ အဝဲခးပၠးသီဝဲန့ၣ် ခးဝဲဒီး ဘျီဒုး အါ ကဲဒၣ်ကျိဖိဒံးပိၢ်ကးလီၤမၢနီၤ. ဘျီဒုးအဝဲလဲၤတကးဒံးဘၣ်န့ၣ် အဝဲခးဘျၢပၠးတုၤဒ့နီၤဝဲန့ၣ်, အဝဲလဲၤပဲာ်နီၣ်န့ၢ်ဝဲသ့ၣ်ကပၤလၢကီၢ်ဝဲလၢတၢ်လီၢ်ပဲပဲအဂီၢ်ဒီး အဝဲတံၤလီၤကျိဒီး အဝဲ ခးဘျၢဝဲက့ၤလီၤနီၤ, ခးဝဲဒၣ်ဒီး ကဲလီၤခးဘျၢဝဲဒီး ဝဲခးဝဲဒၣ်ဒ် တထံၣ်တဘၣ်ဘၣ် နာ်က့သ့ၣ်န့ၣ် ဘူးကဘၣ်ယီၤ, မ့ၢ်ဝဲတံၤလီၤခးလိခးလိခးလိဝဲတဲန့ၣ် ခးဝဲဒၣ်ဒ် ဘၣ်ညါ မံးနံး 10 20 နၤ, ဘၣ်ဒီးခးဝဲဒၣ်လီၤဒီး ကနၣ်ဝဲဒၣ်ဒီး ပှၤတဘီဒ်ဘၣ်ဘၣ်လီၤမုၢ်နီၤ, ဒီးအဝဲဟးက့ၤဆူအဟံၣ်, ဟးက့ၤဒီးဟံၣ်လီၤဒီး အဝဲဟဲက့ၤအိၣ်ဝဲတဲလဲၣ် အိၣ်တနံၤနံၤဘၣ်သီဒီး ဖဲအဝဲအိၣ်လၢဟံၣ်ခါဒီး သ့ၣ်လဲၤပာ်ဝဲလၢဃုာ်န့ၣ်နီၤ, လဲၤကျီနီၣ်ဖျါမံၤ လဲၤကျီပျီဘုခီၣ်ထံး ဒီးမုၢ်ဖိခီၣ်ထံး အနံၣ်သိခီၣ်ထံး အလဲၤကျီပျီအံၤနီၤ, တနံၤဘၣ်တနံၤ တသီဘၣ်သီဒီး မ့ၢ်တဲလၢဖုန့ၣ် ထီၣ်ဘးဝဲလၢအလါလီၤနီၤ, ထီၣ်ဘးလၢအလါလီၤဒီး ဘၣ်တနံၤတခီန့ၣ် တဲလၢမိၤဆိနီၤ, ဘၣ်တနံၤတခီန့ၣ် မိၤဆိဒီး တဲဒီးမၤလံနီၤ ပှၤမုၣ်ပှၢ်နီၤ, တခါဒီး ပကျိၣ်ဖိစ့ဖိလၢပလဲၤဆါအီၣ် တၢ်ညၣ်မဟါဂီၤတတဲာ်တီၤဒီး ပအီၣ်လၢာ်လံဒီး အဃိသတးဒီး ယကလဲၤဃု ယပာ်သးလၢယကလဲၤဃုခးတၢ်လီၤဒီး ခဲကီး ခဲမုၢ်ဆ့ၣ်ခဲတဆ့ၣ် ဒီးတကးဒံးဘၣ်န့ၣ် ယကလဲၤတဲဘၣ်ယဖိဒိၣ်ခွါ ယဖိဒိၣ်ခွါသရံးထူလီၤနီၤ, မ့ၢ်ယကလဲၤသံကွၢ်စၢ်မ့ၢ်ယကလဲၤယၤ, အိၣ်တဘျီဝဲဟဲကၢယၤဒီး ယဆိကမိၣ်ယကလဲၤကိးပစၢ် ဝဲဟးရၤလၢတၢ်ကရၢကူသးယဲ, မ့ၢ်ဟးခံဂၤဒီး ယဆိကမိၣ်ဒီး တကိးဘၣ်တက့ၢ်နၤ, ဒီးအဖုဘၣ် ကွၢ်လၢနၤလီၤ, နမ့ၢ်သးအိၣ်လဲၤကိးလဲၤကိးနီၤ, မ့ၢ်တလဲၤကိးဘၣ်ဒီးကွၢ်လၢနၤလီၤ. ဘၣ်ဒီး အမါတဲဝဲ တမူဒီးအဝဲတဲဒၣ် မ့ၢ်ဘၣ် ယကလဲၤကွၢ်စၢ်ဘၣ်နီၤ, ဘၣ်ဒီးအဝဲ ခးလီၤခီလီၤဝဲလဲၤလၢ အဖိဒိၣ်ခွါသရံးထူအဟံၣ်န့ၣ်, အဝဲလဲၤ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 လီၤ လဲၤဝဲတုၤလီၤဒီးကိးဝဲဒၣ် ဝ့ၢ်ဒိၣ်ဖု ကိးဝဲသရံးထူပၢ်န့ၣ်, ဝ့ၢ်ဒိၣ်ဖု, ဝ့ၢ်ဒိၣ်ဖုလီၤဒီးသရံးထူအပၢ်ကိးဆၢ ဟၢ ဘၣ်ဒိၣ်ဖု, ဘၣ်ဒီးတဲ မ့ၢ်နဖိခွါသရံးထူအမ့ၢ်အိၣ်လၢဟံၣ်က့ဧါ, သရံးထူန့ၣ် အအိၣ်လီၤမး ပၢ်န့ၣ်, အိၣ်လၢဟံၣ်ပူၤန့ၣ် မ့ၢ်အမၤမနုၤလဲၣ်တသ့ၣ်ညါဘၣ်, ဒီးနကဲကိးပစၢ်ဝဲထံၣ်မး တၢ်လိၣ်တဲဒီးအိၣ်ကဲနၤ, ဒီး လီၤဒီးအဝဲအပၢ်န့ၣ်က့ၤတီကိးဝဲ သရံးထူန့ၣ် ဖိခွါ ဖိခွါ ဖးဒံၣ်မိၤဆိဟဲနအိၣ်ဝဲ, ဒီး ဘၣ်ပိာ်နၤ, ဆူညါမ့ၢ်တဟဲလီၤသးအိၣ်တနံၤညါဘၣ် ခဲမုၢ်ဆ့ၣ်သးကလဲၤသံကွၢ်က့ဒီး ဘၣ်လၢအဝဲဟဲနတီၤလီၤဘၣ်ပိာ်လီၤန့ၣ်ဝဲ ဘျီဒီး အဝဲ ဟဲလီၤဝဲနီၤ, ဟဲလီၤဝဲဘျီဒီး တဲဝဲလီၤဘၣ်လီၤတံၢ်န့ၣ် နဟဲလၢသးအိၣ်န့ၣ် နကတဲဘၣ်ဃး တၢ်ဟးလၢပှၢ်တခါန့ၣ်ဧါ, နကလဲၤခးအီၣ်တၢ်အီၤ, တဲဒီးသးဆိကမိၣ်သးကဟဲတဲနၤ သးကဟဲကိးနၤလဲၤဒီး လဲၤခးတၢ်လၢဝဲ, ဒီးတံၢ် မ့မ့ၢ်ယဲန့ၣ်ဟီဒီး နကလဲၤဆံးလီၤ ခဲမုၢ်ဆ့ၣ်ဧါ ခဲတဆ့ၣ်ဧါ, တံၢ်ဆိကမိၣ်ဒ်တံၢ်ကလဲၤခဲမုၢ်ဆ့ၣ်လဲၣ် မ့ၢ်နၤမ့ၢ်နချုးယၤ, မ့ၢ်ချုးမ့ၢ်လဲၤပိာ်တံၢ်ခံဒီး ကိးညါဝဲဟးခံဂၤမုာ်ဝဲကဲး, ဒီးဒီးတံၢ် မ့မ့ၢ်ယဲန့ၣ်ဟီဒီး ပလဲၤဝဲယၤအါလံ မိၣ်သးလဲၤတၢ်ကဲလၢအိၣ်ခိးနၤတနံၤတသီ တနံၤတသီလၢ အိၣ်ခိးနၤဖးယံာ်လံလၢလီၤဘှံးလၢ အိၣ်ခိးနၤန့ၣ် ပှၤတၢ်ကၢတၢ်ကျူသးလၢ အိၣ်လၢဟံၣ်လၢပျံၤလၢဃုာ်ဘၣ်မးန့ၣ်, အဃိသတးဒီးခဲမုၢ်ဆ့ၣ်ဒ်မ့ၢ်လဲၤလဲၤလီၤ, ဒီးတဲဝဲ, ဘျီဒီး တဲလၢဘျီဒီးမိၤဆိန့ၣ်တဲသကိးဒီး အဖိဒိၣ်ခွါဘျီဒီးမိၤဆိန့ၣ်ဟးက့ၤလီၤ, မိၤဆိန့ၣ်ဟဲက့ၤဟဲက့ၤဟဲက့ၤတုၤလၢဟံၣ်ဘျီဒီး အသ့ၣ်န့ၣ် မံဝဲနီၤ မ့ၢ်တဲလၢဖုန့ၣ် သ့ၣ်မံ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 လီၤဒီး တုၤလၢဘူးမီလီၤပှၤသရံးထူန့ၣ်ဟဲလီၤမးနီၤ, ဟဲကိးဒၣ်ဝ့ၢ်တံၤမိၤဆိ, ဝ့ၢ်တံၤမိၤဆိ, တံၤမိၤဆိကိးဆၢဟၢ ဘၣ်လဲၤဖိဒိၣ်ခွါ, ဟဲလီၤလံဟဲလီၤလံက့ၤတဲ, ဒီးန့ၣ်နပၢၢ်ထီၣ်ဂီၤလီၤလဲၣ်နၤန့ၣ်, အဂီၤဘၣ်ကံလၢမိၣ်သးလဲၤဒၣ်လၢသူၣ်ခုသးခုဂီၤလၢလၢ ကလဲၤပိာ်ဘၣ်နခံတဘျီယဲ, ပှၤဟးဝဲလၢဃ့ပူၤနီတဘျီဘၣ်တဆိကမိၣ်ဒီး မ့ၢ်လဲၤဒၣ်ဘၣ်ဒီးကမုာ်နၤ, အါ ဖိဒိၣ်ခွါပှၤတတဲန့ၣ်ဘၣ်, တၢ်လၢခ့ဝီပူၤန့ၣ်လဲၤန့ၣ် ပစိၤအံၤတၢ်ခါဖျါဒီးမၤတံၢ်ဘၣ်ဒ်လဲၣ်, တမ့ၢ်နတဝီဘၣ်, အါ တံၤမုာ်ဝဲသ့ၣ်သးဆိကမိၣ်နကမုာ်န့ၣ်, အိၣ်လၢဟံၣ်တကဲးနၤ, အီၤအၢဒီး ဝံၤလီၤဒီး ပမ့ၢ်တဲလၢဖုန့ၣ် ဖါတံၢ်မိၤဆိန့ၣ် အီၣ်မ့ၤအီထံဝံၤလီၤဒီး အသုသ့ၣ်ကတၢၢ်ထီၣ်, မိၤဆိန့ၣ်ကတၢၢ်ထီၣ်, ထီၣ်ဖိဝီၤဖိဒီး ခါလီၤခီလွဲဝဲနီၤ, လွဲလွဲဝဲ ဒီးဖိဒိၣ်ဖါတံၢ်ယဲန့ၣ်လွဲလီၤ, လွဲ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  ထီၣ်ကစၢၢ်ဘၣ်ကလိ လီၤတၢ်လူၢ်လီၤတၢ်ကွၢ်, ဝဲန့ၣ်လဲၤထံတြီပူၤ ထံတြီပူၤထီၣ်ဒီးတၢ်လူၢ်ထီၣ်ထီၣ်ထီၣ်လီၤလီၤလီၤလဲၤ ပတဲလၢဖုန့ၣ်လဲၤတုၤဝဲလၢ ခးလီၤလီၤလီၤနီၤ. ဒီးဖဲလဲၤခးလီၤပတဲလၢအဝဲမိၤဆိန့ၣ် လဲၤခးလီၤဖဲန့ၣ် ယဲလီၤဒီး တၢ်ဖိတၢ်လံၤသ့ၣ်လီၤစှၤလီၤနီၤ. တၢ်ဖိတၢ်လံၤလီၤစှၤ တၢ်ဖိတၢ်လံၤသ့ၣ်တအိၣ်အါလၢၤဘၣ်လီၤန့ၣ်ဒီး အဝဲ နသ့ၣ်န့ၣ်သုသ့ၣ်ခံဂၤန့ၣ် ကတဲာ်ကတီၤလီၤပာ် အထၢၣ်ဖိဖိလီၤပာ်လီၤဝဲလီၤဒီး အဝဲသ့ၣ်န့ၣ်အိၣ်ခိးလီၤနီၤ. အိၣ်ခိးခါ ခိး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 ဒီး မ့ၢ်တဲလၢဖုန့ၣ် တုၤလၢမုၢ်ဃ့ၢ်လီၤလီၤဒီး ဆၣ်ဖိကီၢ်ဖိန့ၣ် ဟဲလီၤအီထံလီၤလံနီၤ. ဟဲလီၤအီထံလီၤဒီး ကွၢ်ဝဲဒၣ်ပှၤ တၢ်တခါဒီး တၢ်ဖိတၢ်လံၤဒ်အံၤဟဲနီၤ ဟဲဘျီဒီး ပကတဲလၢဖုန့ၣ် တၢ်ဖိတၢ်လံၤဟဲလီၤဒီး ထံၣ်ဝဲလၢ ထီမံၤတကရၢဒီး အ့ဟဲလီၤအီထံတစှၤဘၣ်နီၤ ဟဲလီၤအီထံန့ၣ် အိၣ်ဒုး 10 20 ဘျဲၣ်ညါ ဝံၤလီၤန့ၣ် ကဲလံတဲဝဲ ကဲဖိဒိၣ်ခွါဧၢ ခးလၢန့ၣ်ဒုန့ၣ် က့ၤခးလၢဒု, ဒီး ဘၣ်သ့ၣ်န့ၣ်ဆဲးထီၣ်ကျိ, မနုၤမတၤလီၤဒ်အဝဲ ဆဲးထီၣ်ကျိဝံၤလီၤဒီး ပဒိၣ်ဝဲဒ်နီၤ မနုၤလီၤခးလီၤ အဝဲဒွးတၢ်တၢ ခံသၢခးတဘျီဃီမး တၢ ခံသၢန့ၣ် ပအိၣ်လီၤဒီးတၢ်ဒီးတၢ်, ဝဲထီၣ်မံခံနၣ်ရံၣ် ပအူဘြၣ်အူလီၤဒီးလၢ ဟးကဒီးစံၣ်လီၤပျဲၢ်ဒီးဝဲ, စံၣ်လီၤဒီး ပဒိၣ်ဖိဒိၣ်ဖးတံၢ်ဆါန့ၣ်ဒီး တဘၣ်ယံၤဘၣ်နီၢ်သးဘၣ်နီၤ, အဝဲလဲၤလီၤဖီၣ်န့ၢ်ဝဲထီၣ်မံလီၤက့ၤ ကွံာ်လီၤဝဲ တဂၤတဒုနီၤ ကွံာ်လီၤဝဲလၢ တၢ်ကပၤထံး တၢ်ခီၣ်ထံးလၢထံကျိန့ၣ်နီၤ, ကွံာ်လီၤဝဲဘျီဒီးဃုဘိးန့ၢ်ဝဲဒၣ် သ့ၣ်မုၣ်ခံ ဝါမုၣ်ခံ ဝံၤလီၤဒ်န့ၣ် အဝဲကတဲာ် အဝဲသ့ၣ်မုၣ်ခံ ဝါမုၣ်ခံ ဝံၤလီၤဒ်န့ၣ် အဝဲ မၤတဲာ်လီၤမုၢ်ဘျီ ကိးလီၤဃိဝဲဒၣ်ထီၣ်မံနီၤ ဃိလီၤထီၣ်မံလီၤဒီး ကိးလီၤကါလီၤ ကိးလီၤကါလီၤဝဲလီၤဒီး ပတဲလဲၣ် ဆူလီၤဘၣ်ဝဲလၢဃာ်ပူၤနီၤ ဝဲသ့ၣ်သ့ၣ်ဃိလီၤကါလီၤဝဲဒၣ်ဝံၤလီၤဒီး ပတဲလဲၣ်ပၢနုာ်ဘၣ်ဝဲလၢဃာ်ပူၤ သ့ၣ်မနုၤသ့ၣ်ဝံၤလီၤဒီး သ့ၣ်သ့ၣ်ဝံၤထီၣ်ဝဲဒၣ်ဖံးတၢ်ညၣ်နီၤ, ဝံၤထီၣ်ကျိဖိမီၤဖိ တၢ်ဘူၣ်တၢ်စၢၤ ဝံၤထီၣ်ဝဲဒၣ်ဝံၤလီၤဒီး ဝဲသ့ၣ်သ့ၣ်ကဲဝဲဒၣ် က့ၤက့ၤက့ၤဒီး ပကတဲလၢဖုၣ်န့ၣ် အဝဲက့ၤတုၤလၢသဝီတဝီပူၤနီၤ, အဝဲက့ၤတုၤလၢသဝီပူၤန့ၣ် မုၢ်လီၤဘၣ်ယၤမးက့ၤ, တၢ်ခံးလီၤ ကဒုဒုကယီယီလီၤဒီး အဝဲက့ၤတုၤလၢဟံၣ်လီၤဒီး ဘျီန့ၣ် အဝဲက့ၤတုၤဟံၣ်လီၤ က့ၤပာ်လီၤဝဲတၢ်ဖံးတၢ်ညၣ်ဃာ်န့ၣ်နီၤ မုၢ်ဆါဝါဒိၣ်န့ၣ်, က့ၤပာ်လီၤတၢ်ဖံးတၢ်ညၣ်ဃာ်ဘျီဒီး တဲဒၣ် ဝဲပှၤမုၣ်ပှၢ်ကိးဝဲဒၣ်အမါန့ၣ်, ပှၤမုၣ်ပှၢ်တဲဟဲက့ၤတုၤလံတဲဝဲ, ဘျီအမါတဲအီၤ အၢ ပှၤမုၣ်ပှၢ်ဟဲက့ၤမ့ၢ်တုၤဒီးဂ့ၤဝဲ, ဆိကမိၣ်သး လၢနတဟဲက့ၤဒံးဘၣ်တနံၤညါအံၤ အဟဲက့ၤဝဲလၢပှၤမုၣ်ပှၢ် တဲဝဲဒၣ်, တဟဲက့ၤဘၣ်ဒီး မ့ၢ်ထံၣ်အသီတပ့ၢ်ဝဲလဲၣ် တဲပန့ၢ်တၢ်ဖိတၢ်လံၤညၣ်တကဲန့ၣ်မးလံဒီး အၢဒၣ်, ဘျီဒီးအဝဲ တဲဝဲ အၢ မ့ၢ်ကဲန့ၣ်ဟီဒီး လၢအလုၢ်ဝဲနထံန့ၣ် ပှၤမုၣ်ပှၢ်တဲဝဲ, သးခွဲးလီၤလၢနမ့ၢ်နထံ, ဘျီဒီး အဝဲမုၢ်ဆါဝါဒိၣ်လီၤအလုၢ်ဝဲထံလီၤအလုၢ်ဝဲနိလီၤ ခွဲးလီၤဝဲမ့ၤခွဲးလီၤဝဲထံဘျီဒီး အမါခွဲးလီၤမ့ၤခွဲးလီၤထံဘျီဒီး အမါကိးဝဲ ပှၤမုၣ်ပှၢ်န့ၣ် ပှၤမုၣ်ပှၢ်အီၣ်ဒုးဆံးဝံၤလံ, အၢ ဝံၤလံ ပှၤမုၣ်ပှၢ် အၢ မ့ၢ်ဝံၤန့ၣ် ဟဲက့ၤအီၣ်မ့ၤအီထံအီၤ, ဘျီဒီး မုၢ်ဆါဝါဒိၣ်န့ၣ်လဲၤအီၣ်မ့ၤန့ၣ်လီၤ အဝဲအီၣ်မ့ၤအီထံဝံၤလီၤဒီး ပတဲလၢဖုၣ်န့ၣ် အဝဲသ့ၣ်မံအီၣ်မ့ၤအီထံဝံၤလီၤဒီး မံ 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 မံတုၤလၢပၢမုၢ်ဝါလီၤဒီး အဝဲတဲပှၤမုၣ်ပှၢ် သးကလဲၤဆါန့ၢ်ဒီး သထံဖုပှၢ်တဂၤန့ၣ် တၢ်ညၣ်လီၤ တၢ်ဖံးတၢ်ညၣ်လီၤ, သးန့ၢ် ထီၣ်မံညၣ်တခါဒီးဖးဂ့ၤညါတဲဝဲ, ဘျီဒီး အၢ ဒီး မ့ၢ်လၢဆါလၢဆါလီၤန့ၣ် အဝဲ ဝံၤဒီးတၢ်ညၣ်လီၤဒီး လဲၤလီၤဝဲလိၤလိၤလၢဖိဒိၣ်ခွါသရံးထူဟံၣ်န့ၣ်, လီၤဝဲကိးဝ့ၢ်ဖိဒိၣ်ခွါ ဝ့ၢ်ဖိဒိၣ်ခွါနမံကထၢလံဧါ, လီၤဖိဒိၣ်ခွါကီ အါတံၢ်မံကထၢလံဧါ, ဒီးနတၢ်အံၤနမၤဂီၤလီၤနၤအံၤ အါဂီၤဝဲလၢတံၢ်ဒီး ပကဘၣ်လဲၤဆါန့ၢ် သထ့ဖုပှၢ် အတၢ်ညၣ်လံဒီး ပလဲၤဆါန့ၢ်အီၤမ့ၢ်ဝံၤလီၤဒီး သထ့ဖုပှၢ်န့ၣ် ဘၣ်သ့ၣ်နကလဲၤလီၤဆါဝဲလၢဝ့ၢ်ပူၤဧါဒီး, အၢဒီး အၢဒီး မ့ၢ်ညါနီၤ, ဘျီဒီး အဝဲလဲၤလီၤဝဲလၢသထ့ဖုပှၢ်အိၣ်နီၤ, သထ့ဖုပှၢ်န့ၣ် မံမးတၢ်ဒံးဘၣ်တဲဝဲ လီၤဝဲလဲၤကိးဒၣ် ဝဲဒိၣ်ဖု ဝဲဒိၣ်ဖု, လီၤဒီး သထ့ဖုပှၢ် သထ့ဖုပှၢ်န့ၣ်ကိးဆၢအီၤ, ဘၣ်ဒိၣ်ဖုပှၢ် နဒိၣ်ဖုတမံကထၢဒံးဧါ, နဒိၣ်ဖု မံဆူၣ်အီၣ်ဃာ်မး နဒိၣ်ဖုန့ၣ် ပှၤ တယာ်တဘၣ်လၢၤဘၣ်ပှၤတဂၤန့ၣ် မံဒုး ပၢၢ်ထီၣ်လၢမူသူမူဃ့လီၤပှၤန့ၣ်, အလါမ့ၢ်ဝဲလၢနၤ ဒိၣ်ဖုပှၢ်နဟးကးကိးဝဲဒၣ်ဘၣ်လဲၣ်, အလါကးကိးဝဲလၢဒိၣ်ဖုပှၢ်တဲဝဲ သးတဲအနီၢ်ကီၢ်ဒီး လီၤအဝဲသ့ၣ်တဲနံၤညါ, ဘျီဒီး အဝဲတဲနံၤကီၢ်ကလၢဘျီဒီး ဝဲသထ့ဖုပှၢ်န့ၣ် နၢ်ဟူဒၣ် ပတဲတၢ်ဂၤလီၤဂာ်လၢ ဒိၣ်ဖုမိၤဆိအီၤလဲၣ်, ဘျီဒီး အဝဲဂ့ၤထီၣ် အဝဲဂ့ၤထီၣ်လီၤဒီး ပျၢ်မဲာ်ကျါနၤဝဲလၢအဝဲဟဲလီၤလံ, အဝဲဟဲလီၤဘျီဒီး တဲ ဂီၤလၢဂ့ၤနၤဒိၣ်ဖုတဲဝဲ, ဒိၣ်ဖုဂီၤလၢဂ့ၤလီၤဂ့ၤ, ဒီးဖျီတဂီၤညါအံၤ မ့ၢ်နမၤဂီၤလီၤလဲၣ်ဒိၣ်ဖုနၤအံၤ, အါ ဒိၣ်ဖုဂီၤလဲၣ်နီၤ သးဆိကမိၣ်သးကဟဲကၠီၤဆါန့ၢ်ဒီးနၤ ထီၣ်မံၤညၣ်ဒိၣ်ဖုပှၢ်ထီၣ်မံၤညၣ်ဒီးဂ့ၤမးနၤ အါ ဒိၣ်ဖုဘၣ်ပိာ်တနံၤညါအံၤ သးဆိကမိၣ်သးကလဲၤလီၤလၢ ဝ့ၢ်ပူၤဒီး သးခံသးပှၤအံၤ, သးဆိကမိၣ်သးကလဲၤလီၤ ပှ့ၤတၢ်ဖိတၢ်လံၤကဲ ကဟဲက့ၤထီၣ်ဆါတၢ်ဘၣ်မဲလီၤ, လၢဝဲဒီး နဟဲဆါန့ၢ်အထီၣ်မံၤညၣ်တနံၤညါဒီး ယကလဲၤလီၤဆါလီၤလၢဝ့ၢ်ပူၤဒီး ဆိကမိၣ်ဒီး ဘၣ်ပိာ်လီၤဝဲဒီး ဘျီဒီး ဒိၣ်ဖုဒီး အံၤ တဲဝဲ နကွၢ်သးတၢ်ဖံးတၢ်ညၣ်အံၤ နဟံးကဲစးလဲၣ်, ဘျီဒီး ဖါတံၢ်သထ့ ဒိၣ်ဖုသထ့န့ၣ် ကွၢ်လီၤဒီး ဒီးနၢ်အံၤ ခံဃာ်မး ဒိၣ်ဖုနၢ်, အၢ ဒီးသးဖိဒိၣ်ခွါတၢ်တဃာ်မးတဲ မဟါလဲၤပိာ်ယခံ, ဒီး တန့ၢ်အါယံၤဘၣ် ဒိၣ်ဖုန့ၣ်ကဲမးလီၤ အါ ဒိၣ်ဖုနၢ်အံၤ တကဲန့ၣ်မုၢ်လၢဒိၣ်ဖုနၢ်အံၤဖးအါညါဒီးနၢ်အံၤ, အၢ ဒီး ဒ်လဲၣ်ဒ်လဲၣ်လီၤဒီး သထ့ဖုပှၢ်န့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ဝံၤလီၤဒီး သ့ၣ်သ့ၣ်ခံဂၤန့ၣ် ဟဲက့ၤဟဲက့ၤလီၤတဲသကိးတၢ် ဘျီသရံးထူန့ၣ် စံးဝဲဒၣ် ဖါတံၢ်မိၤဆိန့ၣ် တဲလၢဖါတံၢ်မိၤဆိတဲဝဲ လၢခံဘျီနကလဲၤလီၤဆံလီၤ သးကလဲၤပိာ်ဒီးနခံယဲၢ်, ဘျီဒီးဖါတံၢ်မိၤဆိတဲဝဲ ပခးန့ၢ်လီၤဒီး ပဘၣ်အိၣ်ဘှံး တဆါဖံးသးညါဝံၤယဲဒုး ကျိၣ်ဖိစ့ဖိအိၣ်တစဲးတမံၤယဲဒုး ဆိကမိၣ်ဒုး ပကအိၣ်ဘှံးဘၣ်နီတသီခံသီဒီး တံၤမ့ၢ်လဲၤလီၤမး တံၤတဲကျၢၤနၤသၢ ဒီးမ့ၢ်ယဲန့ၣ် အိၣ်ဆိးသးဟံၣ်လီၤနီၤ. ဒီးဝဲက့ၤအိၣ်ဝဲလၢဟံၣ်န့ၣ် ဘၣ်ဒီးဝဲက့ၤအိၣ်လၢဟံၣ်လီၤဒီး ပိာ်မုၣ်တဲလၢ ဖါတံၢ်မိၤဆိဖဲအိၣ်လၢဟံၣ် အိၣ်ဘှံးလၢဟံၣ်လၢဃီ တဟုခါလီၤဘၣ်ဆၣ်ဒီး ဝဲလဲၤမၤစၢၤအမါလၢဃုာ်လီၤနီၤ. အဝဲလဲၤကျီက့ၤဝဲ အမါနီၣ်သ့ၣ်မနုၤမၤစၢၤလၢဃုာ်နီၤ. တဲပျီဝဲဒၣ် လဲၤကျီပျီဝဲနီၣ်ဖိမံၤဖိလၢဃုာ်န့ၣ် ကျီပျီမုၢ်ဂ့ၤထူၣ်ခီၣ်ထံးဧါ ဘျုးထူၣ်ခီၣ်ထံးဧါ ကျီပျီဝဲယဲန့ၣ် တနံၤဘၣ်တနံၤ တသီဘၣ်တသီဘျီဒီး တုၤလီၤလၢ ပတဲလၢဖုၣ်န့ၣ် ဘၣ်လီၤလၢတနွံလီၤဒီး အဝဲ ကျိၣ်ဖိစ့ဖိန့ၣ်သူဝဲလၢာ်လံနီၤ. လဲၤဟီၣ်ဒံးဘျီဒီး အဝဲတဲဒီးပှၤမုၢ်ပှၢ်လီၤ. ပှၤမုၢ်ပှၢ်ဧၢ တဲဝဲ သးဆိကမိၣ်ဒုးနီၣ် တသီခံသီဒီး သးကဟးပှၢ်လီၤတဲဝဲ. ကျိၣ်ဖိစ့ဖိဒီး လၢပလဲၤဆါတၢ်ညၣ်ဒီး လဲၤဟီၣ်လံ. အဃိသတး ပကဘၣ်လဲၤဃုခီလီၤတဲဒၣ်. ဒီးပှၤဖုပှၢ်ကတဲ ကွၢ်လၢနၤလီၤတဲဒၣ် နမ့ၢ်လဲၤဒီးလဲၤန့ၣ်. ဘျီတဲအါတဲသးကလဲၤ သံကွၢ်စၢၤဝဲသးဖိဒိၣ်ခွါသရံးထူတဂၤမ့ၢ် အဝဲအကလဲၤဟးလၢပှၢ်ပူၤယၤမ့ၢ် မ့ၢ်လဲၤဒီး မ့ၢ်လဲၤခံဒီးမုာ်ဝဲကဲဒီး ဒီးပှၤဖုပှၢ်ကွၢ်လၢနၤန့ၣ်. ဘျီဒီးဖါတံၢ်မိၤဆိန့ၣ်တဲဒီးအီၤဒီးမၤဝံၤလီၤဒီး အဝဲခါလီၤဃီလဲၤဝဲလၢဖိဒိၣ်ခွါဟံၣ်နီၤ. အဝဲလဲၤတုၤလီၤဒီး အဝဲလဲၤကိးဝဲဒၣ်သရံးထူန့ၣ် ဝဲဖိဒိၣ်ခွါ, ဝဲဖိဒိၣ်ခွါသရံးထူ, နအိၣ်လၢဟံၣ်ဧါ. ဘျီဒီး အိၣ်လၢသရံးထူအမိၢ်ဟီကိးဆၢဒီး ဘၣ်လီၤဒိၣ်ဖု, ဒိၣ်ဖုမိၤဆိဘၣ်လီၤ နဟဲကိးနဖိဒိၣ်ခွါ, တနံၤညါအံၤ နဖိဒိၣ်ခွါလဲၤလၢသံၣ်လဲၤလၢဃုာ်တၢ်ဟးက့ၤတုၤဒံးဒီး အမ့ၢ်ဟဲက့ၤထဲဘၣ်ဟါဘၣ်ဒီး သးကတဲကျၢၤလံနီၤ သးကမၢလဲၤဟါလၢနအိၣ် ဒီးမ့ၢ်ယဲနဟီကဲနီၤ သးမ့ၢ်သးချုးယံဘၣ် သးကလဲၤဟးလၢသဝီပူၤတဘျီ, သးကလဲၤဘၣ်လၢသ့ၣ်ထံဖုပှၢ်ဂၤန့ၣ်ဟံၣ်ဒံး သးကလဲၤဃုကွၢ်န့ၢ်ဝဲဘျါအံၤ, ဘျါအံၤ အဝဲတရံးဖိနီၣ်တကံလိဧါ. ဘျီဒီး ဘျီဒီးအဝဲ လဲၤလီၤဝဲလၢ သ့ၣ်ထံဟံၣ်န့ၣ် သ့ၣ်ထံလီၤဝဲလဲၤလဲၤလဲၤတုၤဘျီဒီး အဝဲစံးဝဲ ဒိၣ်ဖု, ဒိၣ်ဖုသ့ၣ်ထံန့ၣ် လီၤဒိၣ်ဖုတဲဝဲ မ့ၢ်နတၢ်ဖိတၢ်လံၤအိၣ်တမံၤဒီး, ဒီးဘျီဒီးသ့ၣ်ထံဖုပှၢ်န့ၣ်စံးလီၤ ဒီးဒိၣ်ဖုမနုၤဖိမနုၤလံလဲၣ်, တၢ်ဖိတၢ်လံၤလၢအိၣ်မဒီဒူၣ်မးအံၤ တၢ်အီၣ်တၢ်အီကိၣ်ဖိနီဖိသ့ၣ်မနုၤ တမ့ၢ်ဘၣ် သးသံကွၢ်နၤလၢတရံးဖိသ့ၣ်လီၤ, မ့ၢ်နတၢ်အိၣ်ယၤ, အါဒိၣ်ဖုဒီဒူၣ်အတရံးဖိလံ တၢ်ဟံးထီၣ်ကၠီၤမၤဟါအိၣ်အကံလိ 4 ကံလိ 5 ကံလိဘျဲၣ်ညါ တၢ်ဟံးထီၣ်ကၠီၤဆါ ပဟဲပှ့ၤဒံး ပဟဲပှ့ၤန့ၣ်တလၢာ်ဒံးဘၣ်, ဒီးမ့ၢ်န့ၣ် မ့ၢ်အိၣ်သးကမၤဝဲနီတကံလိ ဒိၣ်ဖုနမၤတကံလိလီၤ, နဟးလၢပှၢ်ဆူၣ်အံၤန့ၣ် ဆိကမိၣ်ဒ်နမ့ၢ်မၤနီၣ် 2 ကံလိ 3 ကံလိဒုးဂ့ၤနၤ မၤလၢာ်က့ၤထီၣ်ယၤ, အါဒိၣ်ဖုတဘၣ်ဂီၢ်ဘၣ် ဒိၣ်ဖုတမ့ၢ်အိၣ်ဒီး မိၣ်သးမၤဘျီဃီ 3 ကံလိ 2 ကံလိ 3 ကံလိ အလါဒိၣ်ဖုနၤတဂၤအံၤ သးမ့ၢ်တဲနၤမၤန့ၢ်မၤန့ၢ် အါဒိၣ်ဖုမၤဒ်ဘၣ်မၤဆိလၢခံဘျီ, တၢ်ခါန့ၣ်သးက့ တပှဲၤထီၣ်မး, တၢ်အိၣ်တကံလိဂီၤလီၤတဲ, ဒီးကွၢ်နၤလံမ့ၢ်ယၤလီၤ, ဘျီဒီးမိၤဆိန့ၣ် ဟံးန့ၢ်ဝဲတကံလိတဲဝဲ ဝံၤဘျီဒီး ဖါတံၢ်မိၤဆိန့ၣ် မၤန့ၢ်ဝဲဒၣ်တကံလိ, မၤန့ၢ်ဝဲတကံလိဝံၤလီၤဒီး အဝဲ ဟဲက့ၤလီၤတဲဝဲ, ဟ့ၣ်လီၤက့ၤဘျီဒီး အဝဲဟဲက့ၤ ဟဲက့ၤ ဟဲက့ၤ, ဟဲက့ၤတုၤဝဲလၢအဟံၣ်, တုၤဝဲဟံၣ်ဘျီဒီး အိၣ်တကၠိၢ်ဖိလီၤဒီး အဝဲ သရံးထူန့ၣ် က့ၤတုၤလၢဟံၣ်, သရံးထူလီၤဒီး လီၤမိၢ်တဲအီၤ, ဖိခွါ ဖဲမုၢ်ဆါခီန့ၣ် နဖါတံၢ်မိၤဆိဟဲဟးလၢနအိၣ်ဝဲ, နတအိၣ်ဒီး, ဘျီဒီး တဲဝဲနထီၣ်ကွၢ်စၢၤမ့ၢ်တဲအီၤတၢ်မနုၤလဲၣ်, ဒီးမိၢ်မ့ၢ်ယဲန့ၣ် တံၤမိၤဆိမ့ၢ်ဟဲကိးသးဒီးသးအီၣ်လုၢ်ယီၣ်လၢမုၢ်လီၤ သးကဟးလၢအအိၣ်ဘျးဒီး, ဘျီဒီးသရံးထူန့ၣ်အီၣ်လုၢ်ထံအီၣ်လုၢ်နိဝံၤလီၤဒီး အဝဲ အီၣ်မ့ၤအီထံဝံၤလီၤဒီး အဝဲလဲၤထီၣ်ဝဲလၢ ဖါတံၢ်မိၤဆိန့ၣ် အဝဲလဲၤလဲၤတုၤလီၤဒီး ဝဲကိးဝဲဖါတံၢ်မိၤဆိ, ဝဲတံၢ်မိၤဆိ, ဘၣ်လၢဖိဒိၣ်ခွါကံဒဲး, ဟဲလီၤလံ ဟဲလီၤလံ, တံၤကတဲလီၤမ့ၢ်ဧါ, ဝါ, တၢ်အံၤ ဟဲထီၣ်ဟဲထီၣ်ဟဲထီၣ်, ဘျီဒီးအဝဲ လီၤသရံးထူလဲၤလီၤဟံၣ်ပူၤန့ၣ်, ဒီးတဲ တဘၣ်လီၤတံၢ်နကိးသး, နတၢ်တဲတၢ်တၢ်အိၣ်မ့ၢ်မံၤဧါ, ဝဲဖိဒိၣ်ခွါတံၤဒီး, တံၤဆိကမိၣ် ခဲမုၢ်ဆ့ၣ်, ခဲတဆ့ၣ်တနံၤ, တံၤကလဲၤဟး မိၣ်သးလဲၤဟးပၠးစဝါ ပှၤလၢ ကလံၤစိးတပၤန့ၣ်ယဲနၤ, မ့ၢ် ဆၣ်ဖိကီၢ်ဖိမ့ၢ်ကဘီတကဲးယၤမ့ၢ်, လၢပှၤန့ၣ် တံၤဒ် စးလၢတံၤကဲထီၣ်မိၤဆိအံၤဒီး တံၤတလဲၤဘၣ်နီတဘျီဘၣ်နၤ, ပှၤတဘ့ၣ်န့ၣ်န့ၣ်, မ့ၢ်သုမ့ၢ်ဘၣ်လဲၤဟးဝဲခံဂၤတံၤဒဲး, ဒီးဒီးတံၤကွၢ်လၢနၤမ့ၢ်လဲၤယၤဒီး, ဘျီဒီး ဘျီဒီးမ့ၢ်ယနၤဒ်က့ၤကတဲာ်ကတီၤပာ်နၢ်ဟူထီၣ်တံၤဒဲး, ကတဲာ်ကတီၤပာ်ခဲမုၢ်ဆ့ၣ်ခဲတဆ့ၣ်ဒီးပကဖျိးလီၤ, ဒီး ဘျီဒီး သရံးထူန့ၣ်က့ၤလီၤ တဲသကိးဒီးတံၤလီၤဒီးက့ၤလီၤဒီး လီၤဘၣ်က့ၤကတီၤဝဲတၢ်ဖိတၢ်လံၤသ့ၣ်မနုၤသ့ၣ်လီၤ ဖါတံၢ်မိၤဆိန့ၣ်, အိၣ်ဝဲန့ၣ် အိၣ်အိၣ်တုၤလၢပတဲလၢတနံၤဘၣ်တနံၤ သီဘၣ်သီလီၤထီၣ်ဘးဝဲလံ, ခဲဝဲဒီး ခဲမုၢ်ဆ့ၣ်ကလီၤလီၤ ထီၣ်ဘးခံသီဒီး ခဲမုၢ်ဆ့ၣ်လီၤက့ၤလီၤဒီးဝဲဒၣ် ဝံၤလီၤဒီးဖါတံၢ်မိၤဆိန့ၣ် အိၣ်ခိးဖိဒိၣ်ခွါလံနီၤ, အိၣ်ခီခီလီၤလံ ဖိဒိၣ်ခွါန့ၣ် တဲဝဲဖိဒိၣ်ခွါ ပှၤလီၤ ဘျီတံၤတဲဝဲ ခဲမုၢ်ဆ့ၣ်မၤလီၤ ခဲမုၢ်ဆ့ၣ်ကလဲၤဧါ, လဲၤတံၤတဲ ကတဲာ်ကတီၤဘၣ်ဒီး ဘုဘ့ၣ်ခၢၣ်သးစဲးတမှဲအီၤ ပမ့ၢ်လဲၤမ့ၢ်ကတံာ်တာ် ပှၤနံၤပှၤသီတဲတဘၣ်ဘၣ်, ဒီးတံၤ သးကတဲာ်ကတီၤဘၣ်ဝံၤလၢာ်လံ, ဒီးမ့ၢ်ယဲနီၤ ခဲမုၢ်ဆ့ၣ်ဒ် တံၤကလဲၤကၠိနီၤ တံၤကလဲၤကၠိလၢဂီၤဂီၤလီၤ, ဒီး ဘျီဒီး တဲလီၤကိးပှၤဒီး တဲလဲၤလၢဖုၣ်န့ၣ် မုၢ်ဟါ မုၢ်ဟါသ့သ့မံဝဲန့ၣ်, မံမံမံလီၤဒီး တုၤလၢမုၢ်ဝါဟီအီၣ်မ့ၤအီထံဘျီဒီး မိၤဆိဖးဒိၣ်န့ၣ် အီၣ်မ့ၤအီထံဘျီဒီး အဝဲ ဝံထီၣ်ထၢၣ် ဝံထီၣ်မီၤ ဝံၤဘျီဒီးအဝဲ လဲၤပိာ်ကၠိဝဲဒၣ်ဖိဒိၣ်ခွါသရံးထူနီၤ, အလဲၤပိာ်ကၠိဝဲဖိဒိၣ်ခွါသရံးထူလီၤ ကွၢ်ဝဲဖိဒိၣ်ခွါ ဂဲၤထၢၣ်လံဧါတံၤတဲ, အဂဲၤထၢၣ်လံဧါတံၤ, မ့ၢ်ဂဲၤထၢၣ်ဒီး ပကဟဲလီၤတံၤ, အီၣ်မ့ၤအီထံမ့ၢ်ဝံၤ, ဒီး အီၣ်မ့ၤအီထံဒုးဝံၤလံ အိၣ်ခိးဒ် နဟဲဒုးဘၣ်တီၤမဲာ်လီၤလၢ ဆိကမိၣ်သး နမ့ၢ်တဟဲတုၤဘၣ်ဒီး တၢ်ကလဲၤကၠိလီၤဒီး, အလါ ဖိဒိၣ်ခွါတံၤတဲ လဲၤလီၤလဲၤလီၤ ညါန့ၣ်မ့ၢ်ဒ်, မ့ၢ်ဒီးဝဲဝံၤထီၣ်ထၢၣ်ဝံၤထီၣ်မီၤလဲၤဝဲဒၣ်ဖိဒိၣ်ခွါတံၤယါန့ၣ်နီၤ, ဘီဒီးဝဲကလံၤစိးတပၤ လဲၤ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 ဝဲဒ် တၢ်တဲဝဲတလဲၤဘၣ်နီတဘျီဘၣ်နၤ မိၤဆိတဂၤန့ၣ် ပှၤတဘ့ၣ်န့ၣ် ဘျီဒုးတလဲၤဘၣ်နီတဘျီဘၣ်ဒီး တဲဝဲ ဖိဒိၣ်ခွါန့ၣ် ဖိဒိၣ်ခွါ ပှၤဘ့ၣ်ဒုး မၤသးဒ်လဲၣ်လၢပတပျဲဘၣ်တံၤတဲ, အဆူၣ်အကၢ်ဒီး တံၤတသ့ၣ်ညါဂ့ၢ်နီတဘျီဘၣ်နၤ ပှၤဘ့ၣ်တံၤတဟဲတုၤနီတဘျီ စးထီၣ်တံၤကဲမိၤဆိန့ၣ်, ဒီးတံၤဘၣ်တၢ်မံၤဝဲလဲၣ် ပလဲၤပျးသီဝါယါဒီး, မ့ၢ်ဒီးပှၤလီၢ်ခံအတဲသကိးတၢ်နံၤနူၤနံၤနူၤနံၤနူၤလီၤဒီး ပတဲဒၣ်ဝဲ လဲၤခီလီၤဝဲလၢပှၢ်ပူၤလံနီၤ, တုၤလၢတုၤပှၢ်လီၤခီလီၤဝဲလၢပှၢ်ပူၤလီၤဒီး ဝဲခဲန့ၣ် ဃီလၢကျဲလီၤတဲဝဲ, ဒီးလဲၤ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 ကျီပျီဒီးကျဲလီၤတဲဒၣ်, ကျဲသ့ၣ် ဘၣ်ကျီပျီဝဲအိၣ်ယံၤသး ဝဲဒၣ်သ့ၣ်ဒ့ဝၣ်ဒ့အိၣ်လၢဟဲဂီၤသးလၢ ကျဲပူၤဒ်မနုၤဒၣ်ဝဲကျီပျီဝဲန့ၣ် ကျီပျီကဘီလဲၤခီတဲသကိးတၢ်ခီခဲန့ၣ် လဲၤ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  ဒီးမ့ၢ်တဲလၢဖုၣ်န့ၣ်လၢမုၢ်ထူၣ်အီၤဒီး လဲၤတုၤဝဲဒၣ်လၢ တၢ်လီၢ်တတီၤန့ၣ် တၢ်လီၢ်တတီၤန့ၣ် ကွၢ်ဒီး တၢ်လီၢ်တတီၤဒီး ကနၣ်နၤ အိၣ်ဘှံးအိၣ်သါလီၤ. ဘၣ်ဒီးသုသ့ၣ်ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဝံၤလီၤဒီး တဲဝဲဒၣ် ပဆိကမိၣ်ဒီး ဖိဒိၣ်ခွါတံၤဒီး မုၢ်ထူၣ်ထီၣ်လံနၤ, နာ်က့ပကစဲးလဲၤဝဲလၢညါတစဲး, မ့ၢ် ပကထံၣ်ကဒီးထံဖိကျိဘိယၤဝဲ မ့ၢ်ထံဖိကျိမး ပကဘၣ်လီၤအီၣ်မ့ၤအီထံ ပကအိၣ်ဘှံးအိၣ်သါဖဲန့ၣ်လီၤ. ဒီးတံၤ မ့ၢ်ကက ဘျီတဲကိးဘၣ်သုလဲၤဒီးဖိဒိၣ်ခွါတံၤခဲန့ၣ် လဲၤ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 လီၤဒီး ဒီးအဝဲလဲၤဒီးထံဝဲထံကျိ ထံဖိကျိတဘိထီၣ်ကွၢ်နၤ, အါ တဲဖိဒိၣ်ခွါန့ၣ်လဲၤန့ၣ်န့ၣ် ထံဖိကျိတဘိန့ၣ် ယွၤထီၣ်ကဲရဲကဲန့ၣ် ပကလဲၤပျးစဝါဒ်မၤသးအံၤလဲၣ်. ဘျီဒုဒီးတဲဝဲ လဲၤလဲၤယၤ ဘၣ်ဝဲဖိဒိၣ်ခွါတံၤခဲန့ၣ်လဲၤဝဲန့ၣ်, လဲၤလဲၤလဲၤလီၤလဲၤလီၤလဲၤလီၤဒီး လဲၤဝဲတုၤလၢထံဖိကျိကပၤလီၤဒီး ဘၣ်လီၤအိၣ်ဘှံးအိၣ်သါလံ ပျၢ်မဲာ်ပျၢ်နါဆိထီၣ်ပျိ တကဲတမံၤဘျီဒီး ဘျီန့ၣ်ဘၣ်လီၤအီၣ်မ့ၤအီထံလံခဲန့ၣ်, ဖါတံၢ်ခံ ဒီဖိဒိၣ်ဖါတံၢ်ခဲန့ၣ် ဘၣ်လီၤအီၣ်မ့ၤလီၤဒီး အီၣ်မ့ၤအီထံဝံၤလီၤဒီး ဆ့ၣ်နီၤအိၣ်ဘှံးအိၣ်သါလီၤဒီး ကွၢ် မုၢ်ဃ့လီၤဒီးမုၢ်ဃ့လီၤဘၣ်ထီလံနၤ, နာ်က့သ့ၣ်ဒီးမ့ၢ်ဆဲးလဲၤဒီး ကလဲၤဖျိဖးယံၤနၤ အဝဲမိၤဆိဖးဒိၣ်န့ၣ် တဲဝဲဒၣ်, ဘျီဒီး အဝဲတဲဝဲဖိဒိၣ်ခွါန့ၣ် ဖိဒိၣ်ခွါတဲဝဲ ပဆိကမိၣ်ဒီးပကဆဲးလဲၤဝဲလၢမဲာ်ညါတစဲးနီၤ, မ့ၢ် အကွၢ်စီမ့ၢ် တၢ်လီၢ်တၢ်ကျဲမ့ၢ်ကဂ့ၤယၤ ဒီးတံၤမ့ၢ်လဲၤလဲၤ, ဘျီသ့ၣ်ကၠီၤထီၣ်ဝဲဒၣ်ဖိသၣ်လံၤဒီး ကျိဖိဝၣ်ဖိဝဲသ့ၣ်ဆဲးလဲၤဃီၤထီၣ်ဝဲထံကျိန့ၣ်နီၤ, ဆဲးလဲၤဆဲးလဲၤဃီၤထီၣ်ထံကျိန့ၣ် ဃီၤထီၣ်ဃီၤထီၣ်ဃီၤထီၣ်ဒီး ပတဲဒီး မုၢ်လီၤဘၣ်န့ၣ် မုၢ်လီၤဘၣ်လီၤဒီး သုသ့ၣ်ဒီး တမၤလၢ ထံကီၢ်ထံးဘၣ်တၢ်တဲဝဲန့ၣ် သုသ့ၣ်ဒီး တဟဲဘၣ်နီတဘျီလီၤ သုသ့ၣ်န့ၣ် ပျံၤန့ၣ် သုသ့ၣ်န့ၣ် ထီၣ်တ့ထီၣ်န့ၢ်ဝဲလီၢ်လၢသ့ၣ်ခံအီၤ ကွၢ်ဃုလီၢ်သ့ၣ်ခံလီၤ သုသ့ၣ်တ့ထီၣ်ဝဲဒဲဖိကၠီန့ၣ်တဲဝဲ, တ့ဝဲဒဲဖိကၠီလၢသ့ၣ်ခံလီၤဒီး သုသ့ၣ်မံဝဲလၢသ့ၣ်ခံန့ၣ် အသုသ့ၣ်မံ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  တဲဝဲတၢ်တကဲသးနီတမံၤဘၣ်, တုၤလၢမုၢ်ဝါလီၤဒီး သုသ့ၣ်ဟးက့ၤလီၤသ့ၣ်ခံလီၤ ဖီအီၣ်တ့ၤအီၣ်, ဝံၤလၢသုသ့ၣ်အီၣ်ဆဲးအီၣ်မ့ၤအီထံလီၤ သုသ့ၣ်ဆဲးလဲၤလီၤတဲဝဲ, လဲၤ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 ဝဲ, ဒီးမ့ၢ်တဲလၢဖုၣ်န့ၣ် ခီလီၤဝဲဒၣ်ဆူပှၢ်သီတဘၣ်လံနီၤ, ဒီးဝဲခီလီၤစးလၢအဝဲခီလီၤလၢပှၢ်သီတဘၣ်န့ၣ် ပှၢ်တၢ်လီၤတိၢ်လီၤဆီဘၣ်အီၣ်နၤ မိၤဆိဖးဒိၣ်န့ၣ်, အဝဲကွၢ်ထံတၢ်ဝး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 ဒီး တဲဒၣ်ဝဲဒၣ်ဖိဒိၣ်ခွါ, တဲဖိဒိၣ်ခွါသရံးထူ, တဲဒၣ် နကွၢ်ဖဲစဝါ တၢ်လီၢ်တၢ်ကျဲတဂၤထံၣ်မ့ၢ် လီၤတိၢ်လီၤဆီဘၣ်တၢ်မံၤမံၤဧါနၤ, ဒီးတံၤမနုၤလီၤတိၢ်လီၤဆီလဲၣ်, သးဝဲသးတယာ်တဘၣ်လဲၣ်, ဒီးတၢ်တိၢ်လီၤဆီဘၣ်နၤက့လဲၣ် တံၤဒီးနကွၢ်စဝါမးတဲ တိၢ်ဖိလံၣ်ဖိဒီး တဲဝဲဒၣ် မုၢ်ဆါခါလံတကံၢ်ဒီး တပှ့ၤသံပှ့ၤသီၣ်နီတဘ့ၣ်ဘ့ၣ်နီတမံၤမံၤ နကွၢ်စဝါတဲဒၣ်, တကးဒံးဘၣ်န့ၣ် တဲဝဲဒၣ် နကွၢ်ထံၣ် တၢ်လီၤခုလီၤကညီဘၣ်နၤယၤတဲဝဲ, တၢ်တမံၤမး တသီၣ်တသဲဘၣ်. ဘျီဒုးတထူတဲဒၣ် အီၤမ့ၢ်ဝဲတံၤတဲဝဲ, ဒီး နမ့ၢ်တတဲဘၣ်ဒီး သးဘၣ်သ့ၣ်ညါမးဒီး နတဲမးတဲဒၣ် သးသ့ၣ်ညါမးနတၢ်အံၤတဲဝဲ, သ သးကၠီထံလီၤသးသ့ၣ်ညါဒီး မ့ၢ်ဝဲ ပှၤ တဲဒၣ် ပှၤတဘ့ၣ်ဒီးသးဆိကမိၣ်ဒီးကမီၤတၢ် ဒီးတံၤန့ၣ်သးတနၢ်ပၢၢ်လၢကမီၤယဲလဲၣ်. အိ တမ့ၢ်မး ပှၤတဘ့ၣ်ဒီးသးဆိကမိၣ်ဒီး တၢ်လၢလံအိၣ်ကအါနီၤ. တၢ်မိၤဆိလိၣ်န့ၣ် အဝဲမ့ၢ်တဲ ဝဲဖိဒိၣ်ခွါန့ၣ် ဘၣ်ဘၣ်လၢဖိဒိၣ်ခွါကပ့ၤတၢ်ဒံးဧါ, လီၤပဟ့ၣ်ဂံၢ်ဟ့ၣ်ဘါဝဲဖိဒိၣ်ခွါန့ၣ် ဘၣ်တၢ်တဲဝဲ ပကဆဲးလဲၤဝဲလၢမဲာ်ညါတစဲးဒီး ဘၣ်ဒီး အသုသ့ၣ်တၢ်ဖိဒိၣ်ခွါတဟဲန့ၣ် လဲၤပျးလီၤဝဲခံန့ၣ် လဲၤ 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 လဲၤလီၤဒီး တဲဒၣ် မုၢ်ဒီး မူဘူးလီၤဘၣ်လံတဲဝဲ. ဘၣ်ဒီးအသုသ့ၣ်လဲၤလဲၤလီၤဒီး ဆဲးလဲၤဒီးမဲာ်ညါတစဲးလီၤဒီး ထံၣ်ဝဲဒၣ်လၢ အဝဲသ့ၣ်တခိၣ်နီၤ မ့ၢ်ချၢၣ်ဘၣ်ကဲသ့ၣ်သၣ်လၢတၢ်ဖိတၢ်လံၤအီၣ်ဝဲဒၣ်ဝံၣ်ဝံၣ်န့ၣ်မး, ဒီးကွၢ်တၢ်ဖိတၢ်လံၤခီၣ်လီၢ်ဒီးဒီဒူၣ်နၤသ့ၣ်န့ၣ် တဲဒၣ် တထံၣ်ဝဲဒၣ်ဒ်သိး ခီၣ်ဖိဒီး အခီၣ်လီၢ်အိၣ်ဒီဒူၣ်နၤသ့ၣ် ထံၣ်ဝဲဒၣ်လၢ ထိၣ်ဖိလံၣ်ဖိသ့ၣ်အကလုၢ်တကိးဘၣ်န့ၣ်လီၤဒီး တၢ်အိၣ်ဝဲအဘှ့ၣ်ယုၢ်လၢဒ်သိး လီၤကဟုလီၤကညီဘၣ်န့ၣ်လီၤဒီး အသ့ၣ်န့ၣ် တယာ်ဝဲတဘၣ်ဘၣ် မိၤဆိဖးဒိၣ်န့ၣ် အဝဲတဲဖိဒိၣ်ခွါ ဖိဒိၣ်ခွါဧၢ တဲဝဲ တမံၤဂ့ၤတမံၤဂ့ၤဒီး ပကဃုန့ၢ်လီၢ်ဃုလၢကျဲဟ့လီၤ ဘၣ်မနုၤအဃိလဲၣ်, သ့ၣ်တခိၣ်ဒီးသၣ်ဒီဒူၣ်န့ၣ်လီၤ တဲ တၢ်ဖိတၢ်လံၤခီၣ်လီၢ်ဒီဒူၣ်, ဆိကမိၣ်ဒီး ပကမံခိးအဖံလီၤ တနၤညါဒီး ဒီး ပကဃုကွၢ်န့ၢ်သ့ၣ်လၢ ပဲပဲတခိၣ်ဒီးပကခိးခးလီၤ တနၤညါ ပကက့ၤဒီးပချၢသ့ၣ်ခံလီၤ, ပှၤဃုကွၢ်န့ၢ်သ့ၣ်မ့ၢ်ထီတကဲးဒ်ဒီး ပှၤတဘ့ၣ်ဒီး တကွၢ်တၢ်ထံကွၢ်တၢ်အိၣ်သးဒီး တလိၤညါဒိၣ်ဒိၣ်ဘၣ်နၤ, ဒီး ကွၢ်လၢနၤန့ၣ် နမ့ၢ်တဲသူဒီးယသူ နမ့ၢ်တဲဝါဒီးယဝါလီၤ ဒီး ဘျီဒီးဝံၤလီၤဒီး မိၤဆိဖးဒိၣ်န့ၣ် ဟးကွၢ်ဃုကွၢ်ဃုတၢ်ဃၣ်တရံးခိၣ်ဃၢၤဝးဝးလီၤ ဟးကွၢ်ကွၢ်ထံၣ်ဝဲလၢ သ့ၣ်ဖိခိၣ်အံၤနၤ သ့ၣ်ဖိတခိၣ်န့ၣ် ဘျၢတူၢ်လၢ်, ဘျီန့ၣ် အဒ့သ့ၣ်အိၣ်အါယံၤနၤ တဲဒၣ် အဒ့န့ၣ်အိၣ် လွံၢ်ဒ့ယဲၢ်ဒ့ဃုဒ့ လီၤကွၢ်အမ့ၢ်တ့ဟီဒ့ပကၠီလၢ အခံဒံးဘၣ်ဒီးကဂ့ၤတၢ်ဒီး တံၤဒၣ်မ့ၢ်ယဲန့ၣ် တံၤကထီၣ်ဘံလီၤနီၤ အဝဲပလဲၤကျီသ့ၣ်ဖိဝၣ်ဖိ သ့ၣ်ဃံသ့ၣ်မနုၤသ့ၣ် ဘျီဒီး ပကဘံထီၣ်ဒံးဒၣ် ဒၣ်မ့ၢ်ယဲနီၤ ဘျီဒီး ဒီဖိဒိၣ်ဖါတံၢ်ခံဂၤန့ၣ် ဃုကျီဝဲသ့ၣ်ဒ့ဝၣ် သ့ၣ်ဒ့ဝၣ်ဒ့ဒီးသ့ၣ်ဃံမနုၤသ့ၣ်မနုၤသ့ၣ် မ့ၢ်န့ၣ်သုသ့ၣ် ထီၣ်ကၠီဝဲသ့ၣ်ခံန့ၣ်တဲဝဲ, ထီၣ်ကၠီဝဲဒီးထီၣ်တ့ဝဲဒီဖိယဲန့ၣ် တ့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 လီၤတ့ဝဲဝံၤဒီး မုၢ်ဟါလီၤယံလီၤ, မုၢ်ဟါဘျီဒီး ဘျီဒီး မိၤဆိန့ၣ်တဲဖိဒိၣ်ခွါန့ၣ်, ဖိဒိၣ်ခွါဧၢ ဆံးဆါပာ် အံးဆါပာ်ဟီဒ်လဲၣ်, တုၤလၢမ့ၢ်ထီၣ်သ့ၣ်ခံလီၤဒီး ပတဟဲက့ၤလီၤလၢၤဘၣ်သ့ၣ်ဂီၢ်က့ၤဒီး, မ့ၢ်ကဲန့ၣ်ကဲ ဝဲဒၣ်သုသ့ၣ်ဒီး ဟးဖှံဟးဃၢဘၣ်ဝံၤလီၤဒီး ထီၣ်ဒ်သ့ၣ်ခံန့ၣ် တုၤလီၤထီၣ်သ့ၣ်ခံလီၤဒီး ခိးဘျီဒီး ဖိဒိၣ်ဖါတံၢ်ခံဂၤန့ၣ် အိၣ်ဆ့ၣ်နီၤအိၣ်လံ ဆ့ၣ်နီၤအိၣ်, ခိးဒၣ်ခိး ခိးခိး တနၢ်ဟူတၢ်ဖိတၢ်လံၤဒုးကလုၢ်သီၣ်နီတမံၤမးတဲဝဲ, ဘျီဒီး တနၢ်ဟူတၢ်နီတမံၤလီၤဒီး မၤတဘၣ်န့ၣ်, တၢ်အိၣ်ခိးတၢ်ဖိတၢ်လံၤဟဲနီတမံၤလီၤဒီး လီၤမိၤဆိဖးဒိၣ်န့ၣ် ပလၢဘၣ်ဝဲဒၣ်ယ့ၣ်နီၤ, ပလၢဘၣ်ဝဲဒၣ်ကွၢ်မ့ၢ်နၤကၠိယ့ၣ်နီၤ တဲဒၣ်, ပှၤတဘ့ၣ်ဒီး ဖးဆူၣ်ညါပှၤဝဲ မၤကလီကလီဒ်တန့ၢ်ဘၣ်နီၤ, ဘျီဒီး မၤတဘၣ်ဘၣ် ဘျီဒီး အဝဲဆ့ၣ်နီၤခိးလီၤ, ခိး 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 ခိးဝဲတုၤလၢ မုၢ်နၤခီ 9 နၣ်ရံၣ် နၣ်ရံၣ် 10 ဖဲလီၤဒီး ဘျီန့ၣ် တၢ်ဖိတၢ်လံၤန့ၣ် ကလုၢ် အခီၣ်လီၢ်ဟဲသီလံ ပြး ပြး ပြးလီၤဒီး မိၤဆိဖးဒိၣ်န့ၣ် ကနၣ်တၢ်ဃဲဃဲ တၢ်ဖိတၢ်လံၤန့ၣ် ကနၣ်ကနၣ်လီၤဒီး တၢ်ခီၣ်လီၢ်ဒုးသီနၤ, တထံၣ်တၢ်ဟဲနီတမံၤဘၣ်လီၤဒီး မိၤဆိဖးဒိၣ်တဲဖိဒိၣ်ခွါ, ဖိဒိၣ်ခွါတုၤလၢကတဲာ်ကတီၤပာ် နကျိနမူနီၤ, ဝဲဒၣ်မ့ၢ်ဘၣ်ခးဒီးခးလီၤ, ဒ်မ့ၢ်တဲလၢခးမးခးလီၤ, ပတဲဝဲအိၣ်အိၣ်ဝဲန့ၣ် ဘၣ်ဒီးပတဲလဲၣ်, တၢ်ခီၣ်လီၢ်န့ၣ်ဟဲဘူးထီၣ် ဘူးထီၣ် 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 ဘူးထီၣ်ဒီး တၢ်ခီၣ်လီၢ်န့ၣ်ဟဲတရံးသ့ၣ်ခီၣ်ထံးသ့ၣ်မနုၤသ့ၣ်နၤ တထံၣ်ဝဲဒၣ်မိၢ်ပှၢ်ဘၣ်နၤ, ဘျီဒီး မလီၤမိၤဆိန့ၣ် မိၤဆိဖးဒိၣ်န့ၣ် တရံး မိၤဆိဖးဒိၣ် ရ့ဘူးန့ၣ် အဝဲတဲဖိဒိၣ်ခွါ, ဖိဒိၣ်ခွါတဲဒၣ် တၢ်ခါအံၤ တံၤလီၤသနၢၣ်လီၤနီၤ တဲဒၣ်, တံၤဒုး ဃုခးဝဲဒၣ်ဒီး ပှၢ်ဒုးတဘျုးဘ့ၣ်ယဲနၤ နာ်က့သ့ၣ်ဒုး တံၤဒုး တံၤဒံးအဘၣ်ဘၣ်နၤ, တၢ်လီၢ်တဘ့ၣ်တံၤဒုးဟဲဘၣ်နီတဘျီဘၣ်ယဲဒုး တံၤဒံးအဘၣ်ဘၣ်နၤ မ့ၢ်မၤသးယဲလဲၣ်တၢ်အံၤ, တၢ်ခီၣ်လီၢ်ဒုးဟဲဒီး ပတထံၣ် အမိၢ်လံၤမိၢ်ပှၢ်ဘၣ်ယဲ ဘၣ်မၤယဲလဲၣ်နၤ, ဘျီဒုးတဲဝဲတံၤမၤဘၣ်ဘၣ်, ဘျီဒုးတံၤတဲအီၤ မ့ၢ်ယဲတနံၤမ့ၢ်ဝဲဒီး အိၣ်ခိးကနၣ်ဝဲတကၠိဖိယါ အဝဲသ့ၣ်အိၣ်ခိးဝဲန့ၣ် ကွၢ်လီၤဝဲဒီး တၢ်ဖီလာ်တထံၣ်နီတမံၤ တၢ်ခီၣ်လီၢ်သီ, တၢ်ခီၣ်လီၢ်ဟးသီဟးသီဟးသီ ပြးပြးတၢ်လီၤမၢ်, အိၣ်အိၣ်အိၣ်လီၤဒီး ပတဲလဲၣ်, အိၣ်ဒီးဝဲတယံာ်တမီၢ်လီၤဒီး အဝဲဒၣ် တၢ်ခီၣ်လီၢ်ဟဲသီလီၤအံၤခါ, တၢ်ခီၣ်လီၢ်ဟဲသီလံတခါ, ဟဲသီပြး ပြး ပြး ပြးလီၤဒီး ကွၢ်ဝဲဒၣ်အ့ၣ် ထံၣ်ဝဲဒၣ်တခံဘီတနံၤတဲဝဲ, တခံဘီတနံၤတပြံဘၣ်တဲဝဲ ခံဘီတနံၤန့ၣ်, တခံဘီမး ကဲ တၢ်ဖိတၢ်လံၤ ဟဲဒုးလီၤတဲဒၣ် ဟဲ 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 ပှၢ်ဝဲခွါတံၢ် ဖိဒိၣ်ခွါ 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 နမံလီၤဒ် အမံန့ၣ်ဝဲလၢတံၢ်, တဲနထံၣ်ဧါ ဖိဒိၣ်ခွါ နတဲတၢ်ဒုးန့ၣ် တဲနထံၣ်ဧါ, အၢဒီးထံၣ်လီၤတံၢ်, အတဲ တံၢ်ကခးဘၣ်သဝါဒ် မ့ၢ်ကမၤသးလၢတဲ, အၢဒီးတံၢ်န့ၣ်ခးဘၣ်သဝါဒီး, ဘၣ်ဒ်အဝဲ ဘၣ်ဒ် မိၤဆိရ့ဘိန့ၣ် ဆဲးထီၣ်ကျိဃဲ, ပညိၣ်လီၤကျိလိဝဲဒၣ်, အဝဲဒၣ်ခံဘီဒုန့ၣ်, ပညိၣ်လီၤကျိလိဝဲဒၣ်တၢ်ဖိလံၤန့ၣ် အဟဲ, ဟဲကဲဃဲ, ကဲဃဲ ကဲဃဲ, ပကတဲလၢတုၤလၢဟဲသ့ၣ်ခီၣ်ထံးလီၤဒီး ဟဲတုၤသ့ၣ်ခီၣ်ထံးတဘိဒ်လီၤဒီး မိၤဆိန့ၣ် ခးအီၤခးဝဲ, အိၣ်ဝါ, ပအိၣ်ဝဲဒီး, လီၤဒီး ဝဲကွၢ်ကွံာ်ဝဲဒၣ်လီၤဒီး အ့ဟ့, တၢ်တဒုဒီးခးဒီး တဘၣ်နီတမံၤလဲၣ်, ဘၣ်န့ၣ်, တၢ်ဒ်န့ၣ် ကွၢ်မဲာ်န့ၣ် ဘျးဘျးဘျီတၢ်အံၤန့ၣ်ကဲ, ဘၣ်ဒီး, လီၤမိၤဆိန့ၣ် ဆီဆံးတၢ်လံဘျီန့ၣ်, တဲဝဲဆ့ၣ်လဲၣ်ဟီလဲၣ်, သးခးဒီးဆ့ၣ်လိၤလိၤဒီးခးဒီးတဘၣ်နီတမံၤဘၣ်လဲၣ်, သးကမၤပျဲလၢကျိချံတၢ်ကူတၢ်ပီထံၣ် မ့ၢ်ကမၤသးယါဟီ ဆိကမိၣ်ထီၣ်ဝဲဒၣ်, အဝဲတသ့ဘၣ်, လီၤဝဲတံၤလီၤဝဲကျိ ဝံၤနုာ်လီၤဝဲပာ်လီၤဝဲကျိချံတၢ်ကူတၢ်ပီတိၣ်, ပာ်လီၤဝဲတိၣ်လီၤဒီး အဝဲအိၣ်ဃဲခီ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 , တၢ်တဲဝဲကတံာ်တာ်ဖဲတနၣ်ရံၣ် တနၣ်ရံၣ်ဘျဲၣ်ဘျဲၣ်ဖဲလီၤဒီး, တၢ်ခီၣ်လီၢ်ဟဲလီၤဒ်တမံၤ, ဟဲဟဲဟဲလီၤဒီး, အဝဲထံၣ်ဝဲဒၣ်လၢ ထီၣ်တၢ်ဒ်ဟဲဒုန့ၣ်, ဟဲလၢ ကွဲးလီၤ တၢ်ကွဲး, ဟဲလၢထိးမံၤတဒုဝဲ, ထိးမံၤဖးပှၢ်တဒုန့ၣ်ဒၣ်, ထိးမံၤဖးပှၢ်တဒုန့ၣ် မဲာ်အိၣ်ကၠူဖြံလီၤတဝဲဒၣ်, မဲာ်ဒုးဖုၣ်ဘၣ်, လီၤဒီးဟဲဟဲကၠီၤဃဲ ကၠီၤဃဲ ကၠီၤဃဲလီၤဒီး, လီၤဒီး မိၤဆိဖးဒိၣ်ရ့ဘိန့ၣ် ကွၢ်လီၤဘျး သးကယါထံၣ်နၤ တၢ်ဒုးန့ၣ် သးကယါဝဲထံၣ်မ့ၢ်ကမၤသးယဲနၤ, အဝဲဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤဒီး, ဖဲတယံာ်တဘူးတသ့န့ၣ်, န့ၣ်, မိၤဆိဖးဒိၣ်န့ၣ် ဆဲးထီၣ်ကျိလီၤ, ပညိၣ်ဝဲ ပညိၣ်ဝဲလိၤလိၤထိးမံၤန့ၣ်, နၢ်ကဲထံၣ်တၢ်ထံၣ်န့ၣ် ပိၢ်ထီၣ် ဝ့ၢ်ထိးမံၤတဒုန့ၣ် ဘၣ်လၢကျိချံတၢ်ကူတၢ်ပီန့ၣ် ဒ်ကိးယါဝဲန့ၣ် စံၣ်လီၤမးပဲာ်လီၤဒီး, လီၤမိၤဆိန့ၣ် ကၠီထံသးယဲၢ် ဟူးဝဲဒီး, တၢ်ဖိတၢ်လံၤဒုး စးလၢနီၢ်ဆံးတဒိၣ်ခါန့ၣ်ဒုး, ခးဒုးထံၣ်တရံးဒီး အံၤဒီး, ခးဒုး, ဘၣ်နၤတရံးဝဲဒ်ယၤတဘၣ်လၢၤနၤ, ဘၣ်ဒီး, အဝဲ နာ်က့သ့ၣ် ပာ်သူၣ်ပာ်သးနီတမံၤဘၣ် အဝဲဆ့ၣ်နီၤခီလီၤ တံၤဒီးကျိ, မနုၤတၢ်ဝံၤလီၤဒီး အဝဲအိၣ်ခိး အိၣ်ခိး အိၣ်ခိးလီၤဒီး, ပကတဲဘိးလၢ ဖးဖီမုၢ်လီၤန့ၣ် တၢ်ခီၣ်လီၤဟဲလံ ဟဲပှၤဟဲလၢယံၤန့ၣ်, ဟဲကၠီၤဒီးဆိခံတဆိလီၤတဲဝဲဒၣ် ဟဲကပ့ၤအီၤပံလ့ ပံလ့လ့, အတၢ်ဟဲလိၤလိၤအိၣ်လီၤတဲဝဲဒၣ်, ဟဲ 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 ဟဲလီၤဒီး, ဟဲတုၤလၢ သ့ၣ်ခီၣ်ထံးလီၤဒီး ဟဲကိးထီၣ်ဝဲ ဝဲဖုလံ, ဝဲဖုလံ, လီၤဒီး မိၤဆိဖးဒိၣ်တခီယဲၢ် မိၤဆိဖးဒိၣ်ကိးဆၢဒံးဘၣ်, ဘၣ်ဒီးမိၤဆိဖးဒိၣ်န့ၣ် အိၣ်လီၤ, အိၣ်သဲးဒၣ်, ဖုလံ, ဖုတဲနၤမး, တၢ်လီၢ်ဖဲဒုး ဖုဒဲး ဖုတၢ်ဖုတၢ်ကျဲနီၤ, နမ့ၢ်ဟဲဃုခွါထီၣ်ဒုး, ဆိကမိၣ်ဒုး, ဖုတဟ့ၣ်ဒုးအီၣ်နၤဘၣ်နီၤ, နမ့ၢ်က့ၤနက့ၤတၢ်နီၤ တချုးလၢဒ်သိး တၢ်သံတၢ်ပှၢ်အိၣ်ဃီဒီးနသုဒံးဘၣ်န့ၣ် သုမ့ၢ်က့ၤ ခဲမုၢ်ဆ့ၣ်န့ၣ် သုက့ၤက့ၤဘၣ်လံနီၤ, ဒ်သိးလၢ နသုကပူၤဖျဲးဘၣ်ဒီးတၢ်အၢတၢ်သီမးနီၤ သုမ့ၢ်က့ၤနက့ၤတၢ်လီၤ ဖုအဲၣ်ဒိးဟဲတဲ ဒုးသ့ၣ်ညါနၤက့ၤန့ၣ်မးနီၤ, မ့မ့ၢ်ဖုဒုး ဖုတမၤအၢမၤသီသုဘၣ်နီၤ, ဖုခွဲးလီၤနၤတဘျီ, နာ်က့နမ့ၢ် စးဆဲးဟဲလီၤလၢခံတဘျီဒီး ဖုဒုးကမၤသပှၢ်တနၤလီၤနီၤ, ဘျီဒီးမိၤဆိဖးဒိၣ်န့ၣ် ကနၣ်ထံတၢ်ဘျးဘျးယါခီယါခီလီၤ, မိၤဆိဖးဒိၣ်တဲဆၢဘၣ် ဘျီန့ၣ်ဒီးအဖိဒိၣ်ခွါတဂၤန့ၣ် စံးဝဲ ဖါတံၢ်မိၤဆိန့ၣ် ဒီးဖါတံၢ်ဝဲဒၣ် တၢ်ခါအံၤ မနုၤလဲၣ် ထံၣ်ဘၣ်တဘျီလဲၣ် တဲဖုသးပှၢ်တဂၤ ဟဲတဲဝဲလၢမုၢ်ဟါနၢ်ခံအီၤ, တဲဒၣ်ဖိဒိၣ်ခွါ ဖိဒိၣ်ခွါသဲတ့ၢ်အိၣ်ဃိဒိၣ်ဃိဒိၣ်, ဘၣ်ဖိဒိၣ်ခွါန့ၣ်အိၣ်ဃဲလီၤဒီး ဘၣ်ဖါတံၢ်မိၤဆိန့ၣ် ဆိကမိၣ်ထီၣ်ဝဲဒၣ် ပှၤဘ့ၣ်ဒုး ဖးဆူၣ်ဖးကူာ်ဟဲက့ၤမး, ဝဲဒုး သးကဘၣ်မၤ သးကဘၣ်ဟဲမၤဘျီန့ၣ်, ဘျီဒုး လီၤမိၤဆိဖးဒိၣ်တဲဆၢမ့ၢ်လီၤ ဖုသးပှၢ်န့ၣ် ကွၢ်ထီၣ်ယါဆီလီၤ ဖုသးပှၢ်န့ၣ်က့ၤ က့ၤ က့ၤ က့ၤလီၤဒီး ယံာ်ထီၣ်ယံာ်ထီၣ်ယံာ်ထီၣ်ဒီး အစိခံန့ၣ် ကပီၤပံလ့ပံလ့ပံလ့လီၤ မၤက့ၤခဲကဒါ, ဘျီဒီး ဒီးဖိဒိၣ်ဖါတံၢ်ခံဂၤန့ၣ် အိၣ်လၢသ့ၣ်ခံလီၤဘၣ်လၢဖးဖီမုၢ်လံ, ဒီးအိၣ်လၢသ့ၣ်ခံလီၤဒီးဝဲမံဝဲန့ၣ်, အိၣ်အိၣ်အိၣ် နၢ်ယါခီလီၤမံဘၣ်သး မံမံလီၤတုၤပထီၣ်မုၢ်ဝါလီၤခဲန့ၣ်, တန့ၢ်ဘၣ်တၢ်ဖိတၢ်လံၤနီတမံၤဘၣ်နၤ တန့ၢ်တၢ်ဖိတၢ်လံၤနီတမံၤဘၣ်လီၤဒီး မၤတဘၣ်ဒီး, ဘျီဒီး အဝဲတဲကဲဖိဒိၣ်ခွါတဲ, ပကက့ၤလီၤ ပှၢ်ဒၣ်ဒုးပ့ၢ်လီၤဘၣ်ဒီး, ပမ့ၢ်တက့ၤဘၣ်ဒီး ပ့ၢ်ဘၣ်ခဲကီး, ကဟဲပခီၣ်လီၤအိၣ်ပက့ၤပခီၣ်လီၤအိၣ်ဘၣ်လီၤ တံၤလၢနၤမ့ၢ်တပာ်ဘၣ်ဒီး တံၤကဘီတထံၣ်, ပာ်လၢနၤလီၤဒီး, လၢတံၤဂီၢ်န့ၣ် လီၤဂာ်ဒ်သိးတမျိုးယဲၢ်, ဘျီဒီးဘၣ်လဲၤတံၤ, တံၤဒီး ပှၢ်တဘ့ၣ်ဒီးပှၢ်ဖးဆူၣ်ညါတံၤဒီး, တံၤမ့ၢ်တဲတၢ်တိၤလၢကက့ဒီး, ပမ့ၢ်တမၤဘၣ်ဒီးကမၤဘၣ်လီၤ တံၤဒီး ပမ့ၢ်ဟဲလၢခံလၢ ဖိသၣ်လၢခံတစိၤဘၣ်တစိၤဒီး, တံၤဒီးတံၤကဘၣ်ဟဲကွၢ်ကျဲလၢခံတဘျီ, ဒီးတံၤမ့ၢ်ဟဲဘၣ်ဟဲပီၤအါတံၤဒီးမၤရ့နီၤ, တံၤကဘၣ်ဟဲတဂၤလီၤမးလီၤ တံၤကဘၣ်ဟဲစ့ကွံာ်လ့ကွံာ်မး, တၢ်ကျါ, တံၤမ့ၢ်က့ၤ မ့ၢ်က့ၤဟီတယၤ, မ့ၢ်က့ၤဝဲန့ၣ် က့ၤက့ၤလီၤဒီး က့ၤတုၤဝဲလၢ အဟံၣ်အဃီဒီး မ့ၢ်တၢ်ဖုၣ်န့ၣ် တန့ၢ်အီၤနီတမံၤဘၣ်. ဝဲဒီးတန့ၢ်နီတမံၤဒီး ဝဲက့ၤဖဲးအီၣ်ဝဲ ဃုာ်ကျီဝဲနီၣ်မနုၤမတၤမနုၤမး ပတဲလၢဖုၣ်န့ၣ် တုၤလၢကိးဘုဝံၤနီၤ, တုၤလၢကိးဘုဝံၤ မၤတၢ်ဝံၤခဲလၢာ်ခဲဆ့ဝဲန့ၣ် ဘျီဒီးမိၤဆိဖးဒိၣ်န့ၣ် ကတဲာ်ကတီၤထီၣ်သးလံဒီး ကတဲာ်ကတီၤထီၣ်တၢ်ဖိတၢ်လံၤလၢဝဲန့ၣ်ဒ်လၢပတီၢ်ထီထီလီၤဝဲဒၣ်, ကျိချံတၢ်အူတၢ်ပီသ့ၣ်လၢဆူၣ်တကလုာ်နီၤ ဒၣ်လၢဖုအဖုသးပှၢ်လၢညါပာ်တ့ၢ်နီၤန့ၣ် မိၤဆိရ့ဘူးန့ၣ် အဖုလၢညါမိၤဆိဖးဒိၣ်လီၤဒံဧါ, လီၤဒီးအဖုပာ်တ့ၢ်လီၤဒီး ကျိချံတၢ်အူတၢ်ပီလၢ တ့မနုၤသ့ၣ်ဒီး တၢ်ဖိတၢ်လံၤလၢရ့ဒိၣ်ဒိၣ်န့ၣ်လီၤဒီး မိၤဆိရ့ဘူးန့ၣ် ကၠီၤထီၣ်ဝဲဘျ့ကဒါ, ကၠီၤဒီးဝံၤထီၣ်လီၤဒီး လဲၤလီၤဒီး ကလဲၤလီၤဒီးတဲမး, ပှၤမုၢ်ပှၢ်ဧၢဝဲဒီး ခဲမုၢ်ဆ့ၣ်ဒီး ယကလဲၤဟးပှၢ်တပျၢ်လီၤ, မ့ၢ်အိၣ်လၢခံဒီး အိၣ်ဂ့ၤအိၣ်ဝါနီၤ, ယၤဒီးယလဲၤဒ်မ့ၢ်ယဟဲက့ၤဟဲက့ၤတဲတဘၣ်ဘၣ်, လၢအမုၢ်အမါကၠီဒီး ပှၤဖုပှၢ်ဒီးနတဲတၢ်မ့ၢ်က့ၤလဲၤဟီလဲၣ်နၤ, လၢညါ လၢခံလၢညါတနၢ်ဟူနတဲနီတဘျီဒီး, အါ ပှၤမုၢ်ပှၢ်တဲ, ယမ့ၢ်တဲနၤသူနသူဝါန့ၣ်ဝါ, ယမ့ၢ်တဲနၤ ဒီး ကနၣ်ယကလုၢ်ယဲ ဒီးပှၤဖုပှၢ်ဘၣ်နီတမံၤဘၣ်, တၢ်နတဲတၢ်ဟးဒၣ်လီၤတိၢ်လီၤလးအံၤဒီး, အလီၤတိၢ်လီၤလးဒီး ပှၤမုၢ်ပှၢ်တဲဝဲ သးတဲတၢ်က့ၤလီၤ, ဒီးမ့ၢ်ကဲ, ဘျီဒီးတဲသကိးဒီးမုၢ်ဝါလီၤဝဲမံ ဒီးမုၢ်ဟါလီၤမံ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 လီၤဒီး, ဒီးပတဲလၢဖုတုၤလၢမုၢ်ဝါနီၤ, တုၤလၢမုၢ်ဝါလီၤဒီး မိၤဆိရ့ဘူးန့ၣ် အဝဲဝံၤလီၤတၢ်ဖိတၢ်လံၤ ဘျီဒီးဝဲခးလီၤခီဒ်လီၤဒီးလဲၤတဂၤလီၤဝဲန့ၣ်, လဲၤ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 လီၤဒီး ပမ့ၢ်တဲလၢဖုန့ၣ် အဝဲလဲၤတုၤဝဲလၢလီၢ်လီၢ်နၤဧၢနီၤ, တုၤလၢအဝဲလဲၤခိးဒီးဖိဒိၣ်ခွါသ့ၣ်ထူၣ်န့ၣ် အဝဲဒၣ်, မ့ၢ်ဒၣ်အဝဲလဲၤထီၣ်ဃုကွၢ်ဝဲဒၣ် ပတဲသ့ၣ်ဖိဝၣ်ဖိ မနုၤမတၤဃၣ်ဃၢၤဒီး ထံၣ်တၢ်လိၣ်တလိၣ်ဆၢနီတမံၤဘၣ်နၤ, နာ်က့သ့ၣ်အဝဲလီၤတမံၤအသးလၢ ပတဲလၢလၢ ပှၢ်ဝ့ၢ်ပှၢ် အိၣ်ဒီးကစူၤကစၢ်အၢသီသီ အဝဲတယာ်တဘၣ်ဘၣ်နၤဝဲ, တၢ်ဆိကမိၣ်ဒီး ခဲမနၤဒ်သးကဘီလၢထံန့ၣ် ဘၣ်ဒီးအဝဲ တဲနီတမံၤဘၣ်, အဝဲအိၣ်ခိးယဲ, အိၣ်ခိးအိၣ်ခိးတုၤလၢမုၢ်ဟါလီၤဒီး အဝဲထီၣ်တချုးလၢမုၢ်ဟါန့ၣ်ဘၣ် အဝဲထီၣ်ပံၣ်ဂ့ၤထီၣ်က့ၤ ဒဲဖိကၠီလၢအဝဲခိးအဖိခွါန့ၣ်, ပံၣ်ဂ့ၤထီၣ်ဝဲဒၣ်တစဲးတမှဲၤဝဲလီၤဒီး ကဒါဝဲဒၣ်ဒီးကျၢၤဒံးဧါ ကျၢၤဝဲဒီး အဝဲဆ့ၣ်နီၤအိၣ်ခိးတၢ်ဃဲလီၤမးန့ၣ်, ဆ့ၣ်နီၤအိၣ်ခိး ခိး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  ပတဲလီၤလၢ ဘျါဖူမုၢ်ဟါလီၤပံၣ်လံပံၣ်လံဘျီဒီး ဘျီန့ၣ် စးထီၣ်ဂ့ၤထီၣ်လံနီၤ, ကလံၤဟဲအူထီၣ်ကသု ကသုကသုကသုဒီး တၢ်ဟဲနၢပှၢ်ဘၣ် မိၤဆိနၤဧၢ ပတဲအမိၤဆိကၠီထံဒီးဃဲဃဲ, အီ ဝဲဒီး ဝဲဒီးမၤလံမၤလံ, သးကဘီထံ သးကဘီထံ, လီၤမိၤဆိန့ၣ် ကတဲာ်ကတီၤထီၣ်ဘၣ်ကျိချံတၢ်အူတၢ်ပီသ့ၣ်ပၢလီၤဘၣ်လၢ ကျိပျီပူၤသ့ၣ်မနုၤသ့ၣ်ဃဲလီၤဒီးအိၣ်ခိးတၢ်ဃဲဃဲ, ဘျီဒီးတၢ်ဟဲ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  တၢ်ဖိတၢ်လံၤန့ၣ် တၢ်ဟဲသီၣ်ခီလီၤဟဲသီၣ်မံၤမး တၢ်ဟဲဟဲဘူးထီၣ်ဘူးထီၣ်ဘျီဒီး ဟဲဝဲဖုသးပှၢ်တဂၤန့ၣ်, ဖုသးပှၢ်န့ၣ်ဟဲဆိမးဝဲညါ, လီၤဖုသးပှၢ်န့ၣ်တဲအီၤ ဖုလံၤ နဟဲကဒီးလံအီၤ, သးတဲနၤ သးတၢ်လီၢ်တၢ်ကျဲ ဟ့ၣ်ပူၤနၤလၢညါဘျီဒီး သးတဲနၤဟဲလီၤတဂ့ၤ ဟဲလီၤတဂ့ၤ အံၤန့ၣ်ဟဲကဒီးလံ, ဘျီဒီးမိၤဆိရ့ဘူးန့ၣ်တဲဆါလံ, ဖုဖုဧၢ တဲဝဲဒၣ်, တၢ်လၢတၢ်လီၢ်တၢ်ကျဲဂ့ၤန့ၣ် တၢ်ဂ့ၤပှၤဂၤတၢ်ဂ့ၤန့ၣ်, တၢ်ဖိတၢ်လံၤန့ၣ် ပှၤကဘၣ်ဃုအီၣ်ဃးလီၤမး သးဝဲသးကဲမိၤဆိလီၤ တဲဒၣ် ဝဲဒီးနအဲၣ်က့ၤတအဲၣ်က့ၤဒီး သးကဘၣ်ဟဲ သးကဘၣ်ဟဲလီၤမး, နမ့ၢ်မၤသးဒီးသးကမၤနၤလီၤ တဲဒၣ်တဝီညါဒီး, ဘျီဒီး ဖုသးပှၢ်န့ၣ်နံၤထီၣ်မ့ၢ်လံ မ့ၢ်လီၤဒီး အၢဒီးမ့ၢ် နတၢ်ကူၣ်ဘၣ်ကူၣ်သ့ပတီၢ်ဒီးအိၣ်ထဲလဲၣ်ဖုတဲ, နကဲ စးပတၢ်ထံၣ်ဒီးမ့ၢ်န့ၣ်, ဘျီဒီး ဒီးမိၤဆိတဲအီၤလိၣ်ဝဲလဲၣ်နီၤ, မ့မ့ၢ်ယဲၢ်ဟီဒီး စးထီၣ်ဆါဒီး ဘျီမိၤဆိန့ၣ်စံးဒီးကျိဘျီဒီး လၢဖုသးပှၢ်တဲ အၢ မ့ၢ်ယဲၢ်န့ၣ် ခးဒီးသးဖုဒီးနကျိထံ, ဘျီဒီးမိၤဆိန့ၣ် ခးဝဲန့ၣ် ခးဝဲဒၣ် ဆဲးထီၣ်ကျိခးဝဲဘၣ် ဝံၤဝဲကွၢ်ဖုသးပှၢ်တဂၤ တဘၣ်နီတမံၤဒီး ဘျီဖုသးပှၢ်တဲအီၤ ဒီး နကျိခိၣ်န့ၣ် အဆူၣ်ထဲဒၣ်ဖုတဲ, နဒၣ်အံၤဘၣ်ဘ့ၣ်မးတသးကိၢ်ကွံာ်ဟဲနီတစဲးဒီး အလၤမ့ၢ်ဝဲလၢနၤ, ဘျီဒီးမိၤဆိန့ၣ် ကရီတံၤလီၤကျိနၤ တံၤလီၤတံၤလီၤတံၤလီၤဒီး အဝဲ ဘၣ်အိၣ်ဒီးကျိချံတၢ်အူတၢ်ပီ ဘျီဒီးအဝဲရိးဆူၣ်ဝဲနၤဧၢ, ဘျီန့ၣ်အဝဲ သ့ၣ်နီၣ်ဘၣ်ဖုတၢ်အူပီဖးဒိၣ်လီၤဒီး အဝဲရိးဆူၣ်လီၤဝဲဒၣ် အကျိပျီခိၣ်ထီၣ်န့ၣ် အဝဲရိးလီၤဝဲတၢ်အူတၢ်ပီ ရိးလီၤရိးလီၤရိးလီၤဝဲဝံၤလီၤဒီး အဝဲတ ပတဒးလီၤဝဲတထံၣ်ဒီး ဖုသးပှၢ်န့ၣ် ပဒးဝဲဘၣ်ယၤ ဝဲသီပန့ၣ်န့ၣ် ခုၣ်လံလိပာ်ယၤနကွၢ်က့ၤ ဘျီဒီးကွၢ်ဒ် ဖုသးပှၢ်ဂၤမံနီၤ ကတဒဲးပျံၤလံ ကတဒဲးအီၤ နဒွးဘၣ်န့ၣ်တဲဝဲ တၢ်ပှၢ်ဒီးပှၢ်ဃုခးလိာ်သးဒီး နပံဒံသံ နဟဲမၤတံာ်တာ်လဲၤလိာ် ဘျီဒုန့ၣ် နဒွးဘၣ်သးန့ၣ် ဘျီဒု ဝံၤလီၤဒု ဘျီဒု အဝဲခးဝံၤလီၤဒု အဝဲအိၣ်ဃဲလီၤ တုၤလၢအဝဲခးဖုသးပှၢ်န့ၣ်ဝံၤလီၤဒု ပှၢ်ဖိန့ၣ် တၢ်အိၣ်သးဆီတလဲဒၣ်ရ့နၤ တကံၤဖိ ဒၢဖိတကံၤဖိသ့ၣ်ကိးလီၤက့ၤနၤ ရံရ့ရံရ့ထိၣ်သ့ၣ် ကိးတံၤကးတံၤကး ထိၣ်ဒ်မ့ၢ်မး တကံၤဖိမတၤဖိကိးလီၤ မ့ၢ်နၤဃီတဖျီလၢကိးသ့ၣ် ဒးဘီသ့ၣ်မ့ၢ်သ့ၣ်ကိးလီၤတံၤကးတံၤကးအီၤ ဒီးမ့ၢ်ပှၤနသံထိၣ်န့ၣ် အသိတအိၣ်လၢၤဘၣ်နၤ လီၤဝဲခီန့ၣ် ခီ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 လံ ပကတဲတုၤလၢ ဖးဖီမုၢ်လီၤက့ၤလီၤဒု ဖးဖီမုၢ်လီၤက့ၤလီၤဒု ဝဲအဝဲဒု ဒီးဝဲတဖျီဒုဟဲလၢၤဘၣ်ဒီး ဘၣ်ဟဲလၢမုၢ်ဝါထီၣ်လီၤဘၣ်ဘၣ်သ့ၣ်န့ၣ် လီၤဝဲမံဘၣ်သးဒီး အဝဲမံဘၣ်သးတယိာ်လီၤဒု နၢ်ဟူဝဲတၢ်ခီၣ်ထီၣ်ဟဲနၤ တၢ်ခီၣ်ထီၣ်ဟဲသီၣ်ကြဲးကြဲးကြဲးလီၤဒု အဝဲကွၢ်လီၤဝဲဒၣ် ကနၤကနၤဝဲဒု ထံၣ်ဝဲဒၣ်ဖိသၣ်ဒုတဂီၢ် ထိးမံၤတဂီၢ်ဒု သးကခးထံၣ်တဒုနၤဝဲ သးခးပၠးတဒုနၤ လီၤဝဲဆဲးထီၣ်ကျိဃဲ ခးဝဲကျိချံမုၢ်ဆ့ၣ်ပူၤလီၤနီၤ အဝဲဆဲးထီၣ်ဝဲကျိဃဲဃဲလီၤဒု အဝဲပတဒးဝဲထိးမံၤတဒုနၤန့ၣ်ဝဲ တဒးဝဲလၢပှၢ်လၢအဖါဖိတဒုန့ၣ် တဒးဝဲဘံအီၤလီၤဒု အဝဲတၢ်ရ့နၤ တၢ်လီၤဝဲစံၣ် အိၣ်တ့ၢ်ကဲလၢစံၣ်ဝဲငွါငွါငွါလီၤမၢ်လၢကၠီ ဘျီဒု မိၤဆိန့ၣ်ဆိကမိၣ်ဝဲဒၣ် တဘျီညါအံၤဒု သးဆိကမိၣ်ဒု ကွၢ်ဘၣ်လၢခံဒု ဖိလံၤသ့ၣ်မ့ၢ်ဟဲဘၣ်လၢခံဘၣ်ဒီး ကအီၣ်ဘၣ်ဒ်န့ၣ်ဘျီညါန့ၣ် ကနၤလီၤ. ဘျီဒု မိၤဆိန့ၣ် အိၣ်မံ မံမံတုၤလၢမုၢ်ဝါလီၤဒု အဝဲကွၢ်ဝဲဒၣ် ထံကၢ်ကီၢ်ကၢ်န့ၣ် တၢ်ရ့ဘၣ်ဖဲန့ၣ် ဘျီဒု အဝဲအတၢ် လံဘျီဒီးအဝဲဒွဲၣ်အူထီၣ်က့ၤဝဲနီၤ အဝဲမၤန့ၢ်သ့ၣ်မုၢ်ဃိဝါလီၤ အဝဲဒွဲၣ်အူထီၣ်က့ၤဝဲဝံၤလီၤဒု ဒီးအဝဲဖီၣ်န့ၢ်က့ၤဝဲထိးမံၤလီၤဒု အဝဲ ကိးလီၤကါလီၤဝဲဒၣ်ဝဲက့ၤဝဲ က့ၤက့ၤက့ၤတုၤလၢဟံၣ်လီၤဒု ပမ့ၢ်တလါဖုၣ်န့ၣ် အဝဲက့ၤအိၣ်ဘှံးတလါဘၣ်တလါ တလါဘၣ်တလါလီၤဒု အဝဲအိၣ်ဘှံးအိၣ်သါဝံၤလီၤဒု အဝဲ လၢအယံၤန့ၣ် တဝီလၢဃၣ်ဃၢၤန့ၣ် အိၣ်တဖျၢၣ်အံၤနီၤ ဒူဖိတဝီဖိတဖျၢၣ်န့ၣ် လီၤဘၣ်တၢ်ကီတၢ်ခဲတဲဝဲဒၣ် လီၤဘၣ်တၢ်ကီတၢ်ခဲလၢန့ၣ် လီၤဘၣ်တၢ်ကီတၢ်ခဲလၢ ဘီၣ်သိၣ်ဝံနၤနၤဧၢ တဲဝဲဒၣ် ကဲဘီၣ်သိၣ်ဝံနၤန့ၣ် နကဲဘီၣ်သိၣ်ဝံနၤန့ၣ် အဝဲသ့ၣ်သ့ၣ်တယာ်ဝဲဘၣ်ယၤဘၣ် နကဲ အတဲဘီၣ်သိၣ်တဒုန့ၣ် အတၢ်ဟဲလီၤအီၣ်တၢ်န့ၣ် ချ့မးစှၤဘၣ်နီၤ ဘီၣ်သိၣ်တဒုန့ၣ် သ့ၣ်န့ၣ် အတၢ်ဟဲလီၤအီၣ်တၢ်လီၤဒု ဟဲလီၤ ဟဲလီၤ ဟဲလီၤအီၣ်တၢ်သ့ၣ်မနုၤသ့ၣ်ဝံၤလီၤဒု အဝဲတထံၣ်ဝဲမိၢ်လံၤမိၢ်ပှၢ်လံဧါ ထိၣ်ဖိဆီဖိသ့ၣ်မနုၤသ့ၣ်သံ ကျီၢ်ပနၢ်သံ တကးဒံးဘၣ်န့ၣ် သံဃုာ်ဒီးပှၤကညီလီၤဒု အဝဲသ့ၣ်န့ၣ်လီၢ်မူဖိလံနီၤ အဝဲသ့ၣ်န့ၣ်လဲၤဃုဝဲဒၣ်မိၤဆိန့ၣ် ဟးဃုမိၤဆိဃုလီၤ အလဲၤတုၤဝဲလၢမိၤဆိ ဖးဒိၣ်ရ့ဘူးတဝီလီၤဒု အဝဲလဲၤလၢတဝီသးပှၢ်ဟံၣ်န့ၣ် ကိးဝဲဒၣ်ဝဲတဝီသးပှၢ် အဝဲတဝီသးပှၢ်ဟဲဘၣ်လီၤ ဖိဒိၣ်ကၢ်လံၤသ့ၣ် ဟဲသီလံသ့ၣ်ဟဲတဝဲ သုမဲာ်သီနါသီ သုကဲပှၤတမှံၤဟါဒီး ဒီးတံၤသးဝဲသးကဲပှၤတမှံၤဒီးတဲဝဲ ပခံဂၤသၢဂၤအံၤ ဒီး နသု ကဲပှၤတမှံၤဒီး တံၤန့ၣ်ပှၤကိးသုမံၤသုသၣ်အံၤလဲၣ် ဒီးတံၤဒီးယၤဒီးပှၤကိးမ့ၢ်ယၤလၢ ဖးကမဲာ်န့ၣ် မ့ၢ်လၢသးတကဝီၤဟီဒီး ပှၤကိးမ့ၢ်မံၤလၢ အဝဲဒၣ် တိၢ်နၢ်န့ၣ် လၢ အအံၤတဂၤဟီဒီး ပှၤကိးမံၤလၢ အဝဲဒိၣ်တကျ့မဲာ်န့ၣ် တၢ်မဲာ်တကျ့န့ၣ်ဧါ ဒီးသုသၢဂၤအံၤ မ့ၢ်လီၤ ဒီးလၢန့ၣ်ဂၤနၢ်အိၣ်တခီလီၤလီၤ သ့ၣ်ညါဘၣ် ပလီၢ်ခံသၢဂၤအံၤ ဖဲတမနုၤလၢအဝဲတံၤတဲဝဲ ပအိၣ်လၢပခူပတဝီပူၤလၢညါဒီးပနၢ်ကံၣ်ယဲၢ်တဲ ပလီၢ်ခံဒီတကိးသၢဂၤအံၤဒီး မၤဘၣ်ဘၣ်နၢ်ကံၣ်တဲဝဲ အီသံးပိာ်ကျိၤပိာ်ကျဲဘၣ်တဲ အံၤဒီး တဝီသးပှၢ်ဒီးလီၤဘၣ်တၢ်ကီတၢ်ခဲ တဝီသးပှၢ်မၢဒီးပှၤသၢဂၤအံၤ တၢ်တမံၤတမံၤအီၤ တံၤတၢ်ဟဲထီၣ်တဲလံလၢ ဟံၣ်ဖိဃီဖိလံ တံၤတဲ ဒီးဘျီဝဲလဲၤဟီလီၤဒီး အဝဲလဲၤတုၤလၢတဝီသးပှၢ်ဟံၣ်လီၤဒီး ဟံၣ်ပူၤလီၤဒီး ဝဲဆ့ၣ်နီၤတဲကီးန့ၣ် ဘျီဒီးတဝီသးပှၢ်ကး ဒီးနသုဒၣ်န့ၣ် နသုလိၣ်ဘၣ်တၢ်မနုၤလဲၣ် တံၤနသုဟဲတုၤဘၣ်လၢ တံၤဒူတံၤသဝီအံၤ တဘၣ်တံၤဧၢ တဲဝဲ လၢပတဝီန့ၣ် တဲဝဲဒၣ် အဝဲဒၣ် ဘီၣ်သိၣ်တဒုန့ၣ် တဲဒၣ် ဟဲလီၤအီၣ်တၢ်ကိးမုၢ်နၤဒဲးလီၤဒီး ပထံၣ်နာ်က့ ပလူၤတီၢ်ဒီး ပလူၤတီၢ်တချုး အဝဲဒၣ် ဖျါလံဘျးလံဘျးလီၤမၢ်ယဲန့ၣ် ပလူၤတချုးယဲဘၣ် ခးတကျိဒီးခးတချုးဘၣ် လူၤတီၢ်လူၤတီၢ်တချုးဘၣ် ခါန့ၣ်ဒုးတဲဝဲ လူၤအ့ၣ်သံတကးဒံးဘၣ် လူၤအ့ၣ်သံဃုာ်ဒီး ပှၤဒူပှၤတဝီ ပှၤတဝီဖိသံဒီးလံ တဲဝဲဒၣ် ကျီၢ်ပနၢ်န့ၣ် လီၤတံၢ်တၢ်ဖးအါလံ တဲဝဲ ဘျီဒု တဝီသးပှၢ်န့ၣ်တဲအီၤ အ့ၣ်နီၤ နတၢ်အံၤဒုး လီၤသိးမညီအံၤနီၤ နတၢ်အံၤ ဘီၣ်သိၣ်ဒီး မ့မ့ၢ်ဘီၣ်သိၣ်ဒီး ဟဲလူၤဝဲဒုးကီ နသုလူၤတီၢ်သံချုးမး နသုဒူသုတဝီပှၤကညီဖိဒီဒူၣ်အံၤဒီး အိၣ်ဝဲတံၤနၤန့ၣ်တၢ်ဒုးဒုးအံၤ မၤတချုးဘၣ်လဲၣ် လၢပတဝီပူၤန့ၣ် ကျိအိၣ်ပလူၤခးလူၤခးတချုးဘၣ်. ဘျီဒုး အဝဲသံကွၢ်ဝဲ တတံၤဒီးနတဝီအံၤမ့ၢ်မိၤဆိတအိၣ်နီတဂၤယါဂၤ ဒီးမိၤဆိဒုးအိၣ်မးတံၤ မိၤဆိအိၣ်ဝဲလၢ နဲၣ်ထီၣ်လၢ တဝီ ကတီၢ်ထံးလၢန့ၣ် တအိၣ်တဝီခံလီၤ တဝီကတီၢ်ထံးဒံးဘၣ်န့ၣ်ဒ်လဲၣ်. နထံၣ်ဖဲန့ၣ် ပှၤဟံၣ်တဖျၢၣ်န့ၣ် နလဲၤဝဲဖဲန့ၣ်န့ၣ် ဖါတံၢ်မိၤဆိ ဖးဒိၣ်ဖိန့ၣ် ဖဲန့ၣ်အိၣ်တဂၤမး ပှၤန့ၣ်ဃုခးတၢ်မးနီၤ ပှၤန့ၣ်မိၤဆိဖးဒိၣ်. ဒီးမ့ၢ်တံၤတမံၤတမံၤဒီး နလဲၤဆှၢဝဲဒံးမး ဒီးမ့ၢ်လဲၤလဲၤယၤတညါလီၤဘၣ်. ဘျီသဝီသးပှၢ်န့ၣ် ဃိးလီၤသဝီသးပှၢ်န့ၣ်လဲၤစံးဝဲလီၤ. သဝီသးပှၢ်န့ၣ်လဲၤစံးဝဲလီၤဒီး လဲၤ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 လီၤဒီး လဲၤထံၣ်ဝဲလၢမိၤဆိဖးဒိၣ်ဟံၣ်န့ၣ် ဝဲမိၤဆိ ဝဲမိၤဆိ ဘျီဒီးမိၤဆိကိးဆၢ ဟၢ ဘၣ်သဝီသးပှၢ် အဝဲဒၣ် ယကဟဲတဲလၢကွၢ်မ့ၢ် မ့ၢ်ဟဲဒီး ဟဲဟဲဟဲဒိၣ်ဖုလဲၣ် ဒိၣ်ဖုသဝီသးပှၢ်ဟဲလဲၣ် နနဟဲကမၤဒၣ်ပှၤတမှံၤခံဂၤသၢဂၤ နသုကလဲၤက့ၤဖျီ တၢ်လိၣ်တၢ်လဲၤအိၣ်မံၤမံၤဟါ ပှၤ တဲဘၣ်ဘၣ် ဖိဒိၣ်ခွါခံဂၤအံၤ ခိးကဒါဘၣ်သ့ၣ် တဲသကိးနၤမ့ၢ်မၤသးယဲလဲၣ် ဘျီဒီး အဝဲ ဘျီသံလီၤဟံၣ်ပူၤဘျီဒီး အဝဲတဲကးဝဲတၢ်ဂ့ၢ်တၢ်ကျိၤန့ၣ် ဘျီဒီးအဝဲ ဖိဒိၣ်ခွါ ခံဂၤသၢဂၤန့ၣ် တဲဒ်သိးဝဲတဲသဝီသးပှၢ်န့ၣ် ဘျီမိၤဆိတဲ မိၤဆိဖးဒိၣ်န့ၣ် ကနၣ်ထံတၢ် ယါခီယါခီလီၤဒီး ပှၤနသုတၢ်ဒုး ဘၣ်ကြီဘီၣ်သိၣ်ဝံနၤ တဲတဘၣ်ဘၣ်နီၤသုတၢ်အံၤ ဘီၣ်သိၣ်ဝံနၤဒီး တံၤဒုးခးသံဘၣ်လၢညါဃီတဒုခံဒုက့ၤ တၢ်မ့ၢ်တံၤဒုး တံၤခးမးလီၤမး တံၤဒုးတံၤအတဘၣ်ဘၣ်တဲဝဲ ခိးကွၢ်စဝါဒီး တံၤဒုး မ့ၢ်ချုးမတၤတံၤကလဲၤဘၣ် တံၤဒုး တံၤကလဲၤမၤစၢၤနၤဒီး ဖဲခါန့ၣ်ဟီဒီး ဘၣ်လၢတချုးတၢ်ဘၣ်လီၤဒီး ပှၤဒူဖိတဝီဖိသၢဂၤန့ၣ် တဲဝံသးစူၤလီၤမိၤဆိ ဒီး နမ့ၢ်တလဲၤမၤစၢၤဘၣ်ဒီး ပဒူဖိတဝီဖိဒီးကလီၤဘၣ်တၢ်ကီတၢ်ခဲ တၢ်သံတၢ်ပှၢ်ဒီးလၢလီၤ ပဒူဖိတဝီဖိဒီး ပအိၣ်တဘူၣ်လၢၤဘၣ်နီၤ ပတအိၣ်မူဘၣ်လၢၤဘၣ်တဲဝဲ ဘျီဒီး မိၤဃ့ကွံဃ့ကညးမိၤဆိမးမးလီၤဒီး မိၤဆိဒီး ကနၣ်တကဲလီၤ မိၤဆိတဲ မ့ၢ်ယဲန့ၣ် သးကလဲၤမၤစၢၤနၤဒံးတဲဝဲ ဘျီဒီးအဝဲ ပကတဲယဲလဲၣ် ဒီးအဝဲမံဝဲတ့ၢ်ဝဲတနၤဖဲ သဝီသးပှၢ်ဟံၣ်နီၤ ပဒူဖိတဝီဖိသၢဂၤ မံတ့ၢ်တနၤလီၤဒီး မ့ၢ်ဆဲးဒီးဝဲဟဲပတိၢ် မိၤဆိန့ၣ်နီၤ မိၤဆိဒီးအိၣ်လၢဟံၣ်အိၣ်လၢခံဒီး ကတဲာ်ကတီၤပှၤတၢ်ဖိတၢ်လံၤ မူးမူးနီၢ်နီၢ်ဒီး ကတဲာ်ကတီၤပှၤမူးနီၢ်နီၢ်ဒီး အဝဲ ထီၣ်ဖိတၢ်လၢရ့ဒိၣ်ဒိၣ်ဒီးဝဲ ကတဲာ်ပှၤဃဲနီၤ မ့ၢ်ဆဲးဒီးကဟးလီၤဒီး အဝဲတဲဝဲ ဟးလီၤတဲပှၤမုၣ်အမါန့ၣ် တဲဝဲဘၣ်တဲဝဲ အံၤဒုး ပှၤဒူဖိတဝီဖိလၢ သဝီလၢအဂၤန့ၣ် လိၣ်ဘၣ်တၢ်ပတၢ်မၤစၢၤနီၤ ဆံဘိဒီး ယဘၣ်လဲၤမၤစၢၤနီၤ ဒ်သိးယကဲမိၤဆိတဂၤအသိးဒီး ယဘၣ်လဲၤမၤစၢၤမးနီၤ ယမ့ၢ်တလဲၤမၤစၢၤဘၣ်ဒီး တကဲထီၣ်ဘၣ်နီၤ တကဲဘၣ်ကညီဒီး ပဘၣ်အဲၣ်လိာ်သးလီၤနီၤ ပဒၣ်မၤတဲ ဘၣ်ကနၣ်ဝဲဖုကွၢ်ဧၢ မ့ၢ်လဲၤမၤစၢၤလဲၤမၤစၢၤနီၤ လဲၤဂ့ၤဂ့ၤဒီးဟဲက့ၤဂ့ၤဒီး လီၤတဲသးနံၤနူလီၤဒီး ပတဲလၢစတဘၣ်လီၤမံဝဲနီၤ မံယၤမံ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 တုၤလၢမုၢ်ဝါလီၤဒီး လီၤဒီးပှၤဒူဖိတဝီဖိ သၢနဟဲလံဒီး ဟဲတုၤလီၤကိးဝဲ မိၤဆိ အိၣ်မိၤဆိ တၢ်ဟၢ တၢ်ဝဲ လဲၤလဲၤလဲၤဆါလံပူၤလဲၣ် တံၤ အီၣ်မ့ၤအီထံဝံၤဖဲန့ၣ်လဲၣ် တံၤကအီၣ်ထီၣ်တဘျုး အီၣ်မ့ၤအီခွးမ့ၢ်ဝံၤမးပခးလီၤဒီး ဘျီဒီး ဘၣ်တဲလၢဖုန့ၣ် သုသ့ၣ် မိၤဆိန့ၣ်အီၣ်မ့ၤအီခွးဝံၤလီၤဒီး မိၤဆိန့ၣ် ဘူးယဲဆၢလီၤခးလီၤအံၤ ခးလီၤခးလီၤလဲၤဝဲနီၤ လွဲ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  ထီၣ်ကတၢၢ်လီၤဘၣ်လီၤ လွဲလွဲလွဲ ပတဲဒၣ်န့ၣ် ကဘၣ်လဲၤမံလၢကဲလၢသၢသီကညါနီၤ ဘျီမ့ၢ်တဲလၢဖုန့ၣ် လီၤလဲၤဝဲတုၤလၢဝဲန့ၣ် ဝ့ၢ် မိၤဆိလီၤတုၤဟံၣ်ကွၢ်ဒီး တၢ်အိၣ်သးဒီးကွၢ် တၢ်အိၣ်သးဒီးမိၤဆိဒုးယၤဝဲဒၣ်ဘၣ်လီၤ တၢ်အၢတၢ်သီဒီး အိၣ်ဒုးအိၣ် ဒုးလီၤတံၢ်လံ နာ်က့သ့ၣ်ဒုး မနုၤမနုၤလၢမနုၤလၢဒုးယၤဝဲတဘၣ်ဘၣ် ဘျီဒီးမိၤဆိန့ၣ်လဲၤလီၤဝဲတဝီပူၤန့ၣ် မိၤဆိလဲၤလီၤလၢတဝီပူၤလီၤဒီး လဲၤစးတရံးဒၣ် ယါခီ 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 ယါခီလီၤဒီး ဟးကွၢ်ကွၢ်ကွၢ်လီၤဒီး အါ တဲဝဲဒၣ်ဖိဒိၣ်ခွါဒီး နသုတၢ်ကတီၤဒီး ဘၣ်ဒီး ဖးပ့ညါမၢနတၢ်အံၤ တၢ်ဖိတၢ်လံၤသ့ၣ်မနုၤသ့ၣ် တနၢ်ဟူဖံဖိမနုၤဖိသ့ၣ် တနၢ်ဟူကိးကဲးနီတမံၤလၢၤဒီး အါ တံၤမိၤဆိတဲဒၣ် နတၢ်အံၤ နဟဲတၢ်ဒုးဘၣ်လီၤတိၤလီၤလံ လၢညါန့ၣ် တၢ်ဖိလံၤတၢ်ဖိခိၣ်ဒီဒူၣ်ဒီး စးထီၣ်ဖဲဘီၣ်သိၣ်တဒုအံၤ ဟဲလီၤအ့ၣ်သံတၢ် ဟဲလီၤမၤသံမၤဝီတၢ်အံၤတဲဝဲ တၢ်ဖိလံၤလီၤတိၤလီၤလံတဲဝဲ ဘျီဒုး ဒ်လဲၣ်ဒ်လဲၣ်လီၤဒုး တၢ်လဲၤဆၢလၢ သဝီသးပှၢ်ဟံၣ်မး မိၤဆိတဲဝဲ ဒီးမ့ၢ်လဲၤဆၢလဲၤဆၢ ဒီးအဝဲလဲၤလဲၤလဲၤလီၤလဲၤတုၤလၢသဝီသးပှၢ်ဟံၣ်န့ၣ် လဲၤတုၤလၢသဝီသးပှၢ်ဟံၣ်ဝံၤလီၤဒုး လဲၤကိးဝဲဒၣ်ဝဲသဝီသးပှၢ် ဝဲတံၤသဝီသးပှၢ်ဧၢ, အံၤတဟဲကွၢ်တၢ်မိၤဆိလံတဲဝဲ, တၢ် ဟဲတၢ်လံ ဟဲတၢ်လံ ဘျီဒုးဟဲတၢ်ဘျီဒီး ဘျီဒုးအဝဲမိၤဆိဒီး သလဲၤဝဲနီၤ, လဲၤထီၣ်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 တုၤဘၣ်ဒုး အဝဲတကျ့မဲာ်န့ၣ် ဒီးသကိးသၢဂၤန့ၣ်တဲဝဲဒၣ်, တံၤဧၢ, ဝဲဒၣ်ပကတ့လီၤ ပလဲၤဃုနၤဝီပူၤလံ, အဘၣ်စံးဘျုးသု တဆံးဘၣ်တံၤဒဲး, သုပှၤအီသံးသၢဂၤအံၤ ဆၢသးဆၢသၢသုတကျဲဘၣ်ဒီး သုလၢသဝီပူၤ, သုအတိၢ်ပျိအူဘျဲ ဆၢသးမၢသုတကျဲဘၣ်ဒီး သုကျဲယမဲာ်နီၤ, အတၢ်ဘျုးတၢ်ဖှိၣ်တံၤဒဲး, က့ၤအီၤ က့ၤအီၤ, က့ၤအိၣ်ဘှံးအိၣ်သါ, တံၤကတဲသကိးယၤဒီးမိၤဆိ, ဘၣ်ဒုးကဲဝဲန့ၣ် ဘၣ်ဒုး ဖါတံၢ်မိၤဆိန့ၣ် တဲသကိးတဝီသးပှၢ်နီၤ, တဲဝဲတမ့ၢ်ဘၣ် အဝဲ တဝီသးပှၢ်တဲဝဲ, နဒူဖိတဝီဖိသၢလဲၤကိးသးတဲဝဲ နတဝီလီၤဘၣ်တၢ်ကီတၢ်ခဲမနုၤမနုၤဘျီဒုး, ဘၣ်တဝီသးပှၢ်တဲပျးဝဲတဆီတဆီတဲဝဲဒၣ်, လၢညါန့ၣ် ပဒူသဝီတကဲလီၤတမံၤဘၣ်တဲဝဲဒၣ်, စးထီၣ်ဖဲတလါဘျဲၣ်ခံလါဒီပုၢ်န့ၣ်တဲဝဲ, တဲဒၣ် ဘီၣ်သိၣ်တဒုန့ၣ် ဟဲလီၤန့ၣ် တဲလီၤဟဲလီၤကိးမုၢ်နၤဒဲးလီၤတဲဝဲ, ဟဲလီၤအ့ၣ်ဝဲဒၣ်ပကျိန့ၣ် တနၤတဒု, တနၤတဒု, တနံၤတဒု တနၤတဒု, ဘၣ်တနံၤန့ၣ် တဲပထံၣ်မိၢ်ပှၢ်န့ၣ် ပလူၤတီၢ်တချုးဘၣ်တဲ ပလူၤခးသံတချုးဘၣ်, အကံၣ်ချ့တပှၢ်တဲဝဲ, မ့ၢ်ကလဲၣ်တညါဘၣ်လၢဖျါထီၣ်မျးဒီး လီၤမၢ်တဲဝဲဒၣ်, ဘီၣ်သိၣ်ဒု ဘီၣ်သိၣ်မနုၤလဲၣ် ဘီၣ်သိၣ်ပဒံးယၤတဘၣ်ဘၣ်တဲဒၣ်, ဘျီဒီးမိၤဆိန့ၣ် နၢ်ထံတၢ်ယဲၢ်ခဲအီၤ ယဲၢ်ခိးလီၤဒုးတဲဝဲ တၢ်ဆိကမိၣ်ဒုးနၤဒုးကဘၣ်ဘီၣ်သိၣ်ဝံၤနၤသ့တဲဝဲ, တဲတဘၣ်ဘၣ်ဒီးမိၤဆိဝဲဒုး တၢ်လဲၤခီဖျိတအိၣ်ဘၣ်တၢ်ကးဒီးဒုးဝဲ, တၢ်ပှၤပဒိၣ်ထီၣ်ဒီး ပဖံးအီၣ်ဃုာ်မၤအီၣ်သံလီၤတဲဝဲဒၣ်, ပတကျၢၤဘၣ်တၢ်ကးန့ၣ် တၢ်ဆၢဖိကီၢ်ဖိဒုးအံၤ ပတကျၢၤဘၣ်တဲဒၣ် မ့ၢ်အဃိဒိအဃိ ကဲတလဲၣ် ပတကျၢၤဘၣ်ဝဲ, ပကျၢၤဘၣ်လၢ မ့မ့ၢ်ဒ်လဲၣ် မ့မ့ၢ်လၢဘီၣ်သိၣ်မုၢ်ဆ့ၣ်မုၢ်ဂီၤဒုး တၢ်ဆိကမိၣ်ဒုး ဟဲလီၤအီၣ်ဒီးပလူၤခးဒီးကျိဒုး ကဘၣ်ချုးအံၤဒၣ်ဝဲအံၤဒီး ပလူၤခးတၢ်ချုးဒီး အၢဒၣ် ဘၣ်ဒုးမၤတဘၣ်ဘၣ် ဘၣ်ဒုး မိၤဆိတဲ OK မ့ၢ်ယဲန့ၣ် ခဲမဟါန့ၣ် သးကဟးစၢ်ကွၢ်နဒူသဝီတဘျီမး, နကန့ၢ်ယၤအါ နမ့ၢ်ဟးစၢ်ကွၢ်ဒီး ဟးစၢ်ကွၢ်သ့ မိၤဆိတဲဝဲ, ဒိၣ်ဟုမိၤဆိတဲဝဲဒၣ်, ဘၣ်မနုၤဃိလဲၣ် နမ့ၢ်ဟးဒီးဟးဂ့ၤဂ့ၤက့ၤအီၤ, တၢ်လီၤပျံၤဘၣ်ယိၣ်အိၣ်ရၤမးတဲ, တဘၣ်နီတမံၤဘၣ်, ဒိၣ်ဟုသဝီသးပှၢ်တဲဝဲ အၢဒၣ် မ့ၢ်ပတဲအိၣ်အိၣ်ဝဲတုၤလၢမုၢ်ဟါဝံၤဒီး သဝီသးပှၢ်န့ၣ် အမါန့ၣ် ဖီဒုးအီၣ်ဖီ ဖီအီၣ်ဖီအီဝံၤလီၤဒီး ကိးအီၣ်မိၤဆိမံၤလီၤ အီၣ်သံအီၣ်မ့ၤအီထံဝံၤလီၤဒီး အိၣ်ဘှံးအိၣ်သါဃဲဃဲလီၤဒီး မိၤဆိန့ၣ် အိၣ်အိၣ်အိၣ်တုၤလၢမုၢ်လီၤဝဲဒၣ် မုၢ်လီၤဝဲဒၣ် ယဲၢ်ဘီ မုၢ်လီၤလၢလ့ချၢန့ၣ်မး တဲဒ်သိးပၢ်ခံလီၤန့ၣ်, လီၤမိၤဆိန့ၣ် ဝံၤအီၤထီၣ်လံ တဲဒိၣ်ဟုသဝီသးပှၢ်ဧၢ, သးကဟးစၢ်ဆိနသဝီတဘျီ, မ့ၢ်တၢ်အိၣ်သးမၤလီၤဒ်လဲၣ် သးတသ့ၣ်ညါဘၣ် သးအဲၣ်ဒိးသ့ၣ်ညါမး သးဃုသ့ၣ်ညါသိ, အၢဒၣ် အၢဒၣ်, ဘၣ်ဒီးမိၤဆိန့ၣ် ခးလီၤခီလွဲဝဲနီၤ, လွဲလွဲလၢဟးစၢ်တၢ်ယၢ်ခီ ယၢ်ခီ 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 ဃးလၢသဝီခိၣ်သဝီဃၢၤန့ၣ်, ခီလီၤ ထံၣ်ဝဲဒၣ်ဘီၣ်သိၣ်ခီၣ်လီၤနၤဧၢ ဒီးအတဲဝဲန့ၣ်, ဘီၣ်သိၣ်ခီၣ်လီၤဒီးအဝဲလဲၤ လဲၤလဲၤလဲၤလီၤ လဲၤပိာ်ဝဲဒၣ်ခီၣ်တကုာ်နၤ, လဲၤပိာ်ခီၣ်တကုာ်လီၤဒီး တၢ်လဲၤဆူညါဆူညါလၢပၢ်ဝံၤလီၤဒီး အါ တဲဝဲဒီး သးမ့ၢ်လူၤ သးမ့ၢ်ပိာ်ခီၣ်လိာ်တပံၢ်ဘၣ် ကမုၢ်ဟါသးဒီးသးမၤတပံၢ်ဘၣ်တဲဝဲ, ဘၣ်ဒီးအဝဲ ဒိးဝဲဒၣ် ခဲမုၢ်နၤမး သးကအိၣ်ခိး ကွၢ်ပျးစဝါဒ် မ့ၢ်ကလီၤယၤ သးကမၤလၢသဝီပူၤလီၤ. ဒီးမိၤဆိန့ၣ် ဟးစၢ်ဝဲသဝီဃိသဝီဃၢၤနီၤ, ဟးစၢ် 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 ဟးစၢ်ဝဲလီၤဒီး စၢ်ဝဲဒၣ်ဝးလီၤဒီး ကဟ့ၣ်တၢ်သဝီသးပှၢ်ဟံၣ်န့ၣ်, တဲဝဲ သဝီသးပှၢ်တဲဒၣ်, သးဆိကမိၣ်ဒီး ဘီၣ်သိၣ်တဒုဘၣ်ဒီး ကဟဲလီၤကျဲလၢ ကဟဲထီၣ်ကျဲလၢသဝီခံလီၤပာ်ဟီနၤဧၢ, မ့ၢ်အဖိဒိၣ်တဲဝဲ, မ့ၢ်ဝဲ ခီၣ်လီၢ်ဒီးလ့ၣ်လိၤဖဲန့ၣ်ဒီး မ့ၢ်မးလီၤ. သးဆိကမိၣ်ဒီး အခီၣ်လီၢ်ဒီး ဟဲထီၣ်လၢ သဝီခံလီၤပာ်ဒီး လီၤတံၢ်လံနီၤ. ဘၣ်ဒီးအၢဒီးအၢဒီး တဲဝဲခဲမုၢ်နၤဒီး သးဆိကမိၣ်ဒီး သးကဘၣ်လဲၤအိၣ်လၢပှၤဟံၣ်လၢအဘူးဒီးသဝီခံလီၤဖဲန့ၣ်တဖျၢၣ်လီၤ. အၢဒီးအၢဒီးတဲဝဲ ဘၣ်ဒီးအိၣ်အိၣ်လီၤဒီး ပတဲလဲၤတုၤလၢမုၢ်လီၤဘၣ်လံ တၢ်ခံးလီၤလံ တၢ်ခံးလီၤကယီကယီလီၤန့ၣ် မိၤဆိဖးဒိၣ်န့ၣ် တဲဝဲဒိၣ်ဖုသဝီသးပှၢ်န့ၣ်, ဒိၣ်ဖုသဝီသးပှၢ်ဧၢ ခါန့ၣ် သးကလဲၤအိၣ်လၢ ပှၤဟံၣ်လၢန့ၣ်တဖျၢၣ်အီၤ သးကဘၢဝဲဒၣ် ဒူဖိသဝီဖိ ဟံၣ်ဖိဃီဖိသ့ၣ်တဖၣ်န့ၣ် ဟဲမံလၢနဟံၣ်နီၤ. အၢ ဂ့ၤလီၤ ဂ့ၤလီၤ. ဘၣ်ဒီးအဝဲလဲၤဝဲဒီးသဝီသးပှၢ်လီၤဒီး သဝီသးပှၢ်လဲၤတဲသကိးတဟံၣ်ကစၢ် သ့သ့ဘၣ်လီၤတဟံၣ်ကစၢ်သ့ၣ်မနုၤသ့ၣ်, ပိာ်ထီၣ်ဝဲသဝီသးပှၢ်ခံပြူဒီး က့ၤဝဲသဝီသးပှၢ်န့ၣ် မိၤဆိဒိၣ်အိၣ်တ့ၢ်တဂၤလီၤန့ၣ် အိၣ်တ့ၢ်တဂၤလီၤ ဘၣ်န့ၣ် ကအိၣ်ခိးခးဝဲဘီၣ်သိၣ်လီၤနီၤ. ကဲ ဒီပုၢ်ဝဲၢ် မုၢ်ဖါတံၢ်သ့ၣ် ကပာ်ပတုာ်ဆိပှဲၤလီၤနီၤ. ကပာ်ပတုာ်ဆိဖးဝါပှဲၤလီၤနီၤ. ကနၣ်မ့ၢ်မုာ်ဒီး ကိးlike ကိးshare subscribe ယၤစဲးဒ်အံၤနီၤ. ကနၣ်မ့ၢ်မုာ်ဝဲဒီး ပမၤတဘၣ်ယံၤဘၣ်နီၤ. အိၣ်ခိးကနၣ်လၢpart 2 နီၤ. မ့မ့ၢ်လၢpart 2 ဒီး ဆိကမိၣ်န့ၣ် ဖးနံၤလီၤ ဆိကမိၣ်ဒီး တၢ်ဘျုး အိၣ်ဆူၣ်အိၣ်ချ့.